တနံၤညါတၢ်ဂ့ၢ်ခိၣ်တီကမ့ၢ်ဝဲဒၣ် ကစၢ်ယွၤအိၣ်ဒီးပှၤ, အဆိကတၢၢ်ပကဖးသကိးဖဲ လံာ်မးသဲအခိၣ် 1 ဆၢဖိ 20 တုၤလၢ 23, ဘၣ်ဆၣ်ဒီး ဖဲအဝဲဆိကမိၣ်တၢ်ဂ့ၢ်အံၤအဖၢမုၢ်န့ၣ်, ယွၤအကလူးတဂၤလီၣ်ဖျါထီၣ်အသးလၢတၢ်မံမီၢ်အပူၤဒီးစံးဘၣ်အီၤ, စီၤဒၤဝံးအဖိခွါစီၤယၤကိာ်ဧၢ, တဘၣ်ပျံၤလၢနကဟံးန့ၢ်နီၢ်မၤရံ ဒ်နမါအသိးတဂ့ၤ. အဂ့ၢ်ဒ်အံၤ, အဝဲဒၢထီၣ်တၢ်လၢသးစီဆှံအစိကမီၤလီၤ. အဝဲကဆံးစၢ်န့ၢ်ဖိခွါတဂၤ, ဒီးနကဘၣ်ယုၢ်န့ၢ်အမံၤလၢယ့ၣ်ၡူးလီၤ. အဂ့ၢ်မ့ၢ်လၢအဝဲကအုၣ်က့ၤခီၣ်က့ၤအပှၤဂီၢ်မုၢ်လၢအဝဲသ့ၣ်အတၢ်ဒဲးဘးအပူၤလီၤ. တၢ်မၤအသးခဲလၢာ်အံၤမ့ၢ်ဒ်သိး တၢ်ကတိၤတဖၣ်လၢကစၢ်စံးတ့ၢ်ဝဲခီဖျိဝံတဂၤန့ၣ် ကလၢထီၣ်ပှဲၤထီၣ်ဝဲအဂီၢ်လီၤ. မုၣ်ကနီၤတဂၤကဒၢထီၣ်ဒီးကဆံးစၢ်န့ၢ်အဖိခွါတဂၤ, ဒီးအဝဲကဘၣ်တၢ်ကိးအီၤလၢအ့မၤနူၤအ့လး, အခီပညီန့ၣ် ကစၢ်ယွၤအိၣ်ဒီးပှၤလီၤ. ကစၢ်ယွၤအိၣ်ဒီးပှၤ. အိၣ်တဘျီအံၤနီၢ်ဝဲတဲဝဲဒၣ်လၢကီၢ်ကၠီၣ်တဲၣ်အပူၤနီၤ, လီၤဆီဒၣ်လၢ southern လ့တပၤအံၤ, လၢလးတပၤအံၤ, တဘျီခီ ပှၤထံၣ်ဝဲဒၣ်လၢ စီၤပၤ, ညီနုၢ်စီၤပၤ, ဖဲန့ၣ်အခါန့ၣ် ယိၤစီၤပၤခွံဂၤတဂၤနီၤ, အဝဲမ့ၢ်ဟဲတဘျီဘျီန့ၣ် ပှၤဘၣ်ကတီၤန့ၢ်အီၤ, မ့ၢ်ယၤ ပှၤဘၣ်ကတီၤကတၢ်ဒါလီၤ, ကံးညာ်လၢအလွဲၢ်လၢအဂီၤ, လၢဒ်အိၣ်ဒီး ပကီၢ်သုးခိၣ် ခိၣ်နၢ်မတၤသ့ၣ်တဖၣ် ပဒိၣ်ပပှၢ်မတၤသ့ၣ်တဖၣ် ကဘၣ်ဟဲခီနီၤ ပှၤကမျၢၢ်မတၤ ဘၣ်ဟဲခီတူၢ်လိာ်လီၤအခိၣ်မတၤ, ဒီး ယနၢ်ဟူလၢတဘျီခီလၢယိၤစီၤပၤဂၤအံၤန့ၣ် အဝဲ ဟဲလီၤကစုကစုလီၤနီၤ, ဟဲလီၤတဂၤလီၤ, ပှၤတပာ်သူၣ်ပာ်သးဘၣ်, ပှၤကမျၢၢ်ဘၣ်တသ့ၣ်ညါ ပာ်သူၣ်ပာ်သးဘၣ်လၢ အယိၤစီၤပၤဂၤအံၤဟဲနီၤ, ဟးနီၣ်ကါလီၤလၢကမျၢၢ်ကျါလီၤ, အဝဲဟဲလီၤကွၢ်ဝဲ, ဟဲလီၤကွၢ်လၢကစၢ် ဟဲလီၤနီၣ်ကါလၢကစၢ်နီၤဆိလီၤ, တမၢဝဲဒၣ် အခ့အပှၤမတၤဟဲနီၣ်န့ၢ်အီၤဘၣ်နီၤ, ကစၢ်ဟဲလီၤနီၣ်လၢကစၢ်ဒီး ဟဲကွၢ်ဒၣ်ကမျၢၢ်တၢ်အိၣ်မူတၢ်အိၣ်သးမၤသးဒ်လဲၣ်, အဟဲအိးထီၣ်ဝဲဒၣ် ဒ်သိးတၢ်ကွၢ်ထွဲဆၣ်ဖိကီၢ်ဖိအလီၢ်ဖဲဖဲအံၤမ့ၢ်ဂ့ၤနီၤ, ဟီၣ်ကဝီၤဖဲဖဲမ့ၢ်ဂ့ၤ, အဝဲဘၣ်ဘျီဟဲနီၣ်လၢမုၢ်နၤခီနီၤ, ဟဲကွၢ် ယနၢ်ဟူဝဲဒၣ်ပှၤတဲပၠးယကစၢ်အံၤနီၤ, ယဟဲက့ၤဟးဘ့ၣ်, ဒီး တဘျီတခီၣ်န့ၣ် ဒ်သိး ပှၤကမျၢၢ်တပာ်သးဘၣ် ဒ်သိးမ့ၢ်အိၣ်ပှၤဟးနီၣ်မီတီၤတုၤဧါ, ပှၤဟးယဲလၢ ပှၤဃၣ်အီၤလၢစံၣ်ဃၣ်အီၤလၢအထွဲယဲအံၤ, ပှၤအိၣ်လၢကါပူၤဧါဒီး အဝဲကဲဝဲဒၣ်စီၤပၤလီၤဒီး စီၤပၤခွံဂၤတဂၤ, ယိၤစီၤပၤခွံဂၤတဂၤန့ၣ်, အဝဲဟဲလီၤနီၣ်ကါလၢယပှၤ ခီပညီပှၤဖုးဘၣ်သးနီၤ, ပှၤ ပတဲလဲၣ် ပှၤထံၣ်လီၤဒီး ပှၤဖုးဘၣ်သးလီၤကမၢကမၣ်ဒိၣ်ဘၣ်နီၤ, ပှၤသူၣ်ကိၢ်သးဝး ပှၤဟဲက့ၤတဲလီၤသး အ့ မုၢ်ကန့ၣ်န့ၣ် စီၤပၤတဂၤန့ၣ် ကစၢ်စီၤပၤ ခွံဂၤတဂၤန့ၣ်န့ၣ် ဟဲလီၤလၢကစၢ်လီၤ မ့ၢ်သုထံၣ်ယၤနီၤ, ဟဲက့ၤတဲလီၤသးကစၢ်န့ၣ် ပှဲၤဒီးတၢ်သူၣ်ကိၢ်သးဝး, ဘၣ်မနုၤဃိလၢယဘၣ်ဟ့ၣ်တၢ်ဒိတၢ်တဲာ်တခါအံၤလဲၣ်န့ၣ်နီၤ, ဖဲယဖးလံာ်စီဆှံတီၤ ဒုးသ့ၣ်နီၣ်ထီၣ်ယၤ ဖဲယနၢ်ဟူဝဲဒၣ် တၢ်အုၣ်သးတဘျီညါအံၤနီၤ, ဖဲယဟဲက့ၤလီၤဟးလၢကီၢ်ကၠီၣ်တဲၣ်ဒီး ယနၢ်ဟူပှၤတဲထီၣ်တဲလီၤဝဲ, ဒီးဖဲယဖးလံာ်စီဆှံတီၤအံၤန့ၣ် တဲဒၣ်ကဲအံၤ ဖဲကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်လီၤန့ၣ်, ဟဲအိၣ်ဖျဲၣ်လီၤလၢဟီၣ်ခိၣ်ချၢအံၤ, အဝဲကဘၣ်တၢ်ကိးလၢအံၣ်မၤနူၤအ့လး အခီပညီန့ၣ် ကစၢ်ယွၤအိၣ်ဒီးပှၤ, ကစၢ်ယွၤအိၣ်ဒီးပှၤ, ကစၢ်ယွၤလၢအတ့လီၤမူခိၣ်ဒီးဟီၣ်ခိၣ်, ကစၢ်ယွၤလၢအတ့လီၤနၤယၤယၤ, တမ့ၢ်နီၢ်ဆိစီၤပၤဘၣ် လၢကစၢ်ယွၤနီၤ, ကစၢ်ယွၤလၢ တ့လီၤဟီၣ်ခိၣ်ဒီတဖျၢၣ်အံၤ တ့လီၤမူခိၣ် ကယဲၢ်တၢ်ဘၣ်တ့ခဲလၢာ်ကစၢ်, ကစၢ်ယွၤလၢအတ့လီၤနၤယၤယၤ, ပၢမူခိၣ်ပၢဟီၣ်ခိၣ်ပၢကယဲၢ်တၢ်ဘၣ်တ့ခဲလၢာ်, ပူၤကွံာ်နံၣ် 2000 ကစၢ်ယွၤတဂၤအံၤ လၢအမံၤမ့ၢ်ဝဲဒၣ်ယ့ၣ်ၡူး ဟဲလီၤအိၣ်ဖျဲၣ်လီၤလၢဟီၣ်ခိၣ်ချၢအံၤ, ပာ်တီၢ်ဝံၤအလီၢ်အလၤ အလီၢ်ပစိာ် လၢမူခိၣ်န့ၣ် ကျဲန့ၣ် ဘၣ်တၢ်ဒါလီၤလၢထူနီၤ, အဝဲပာ်တီၢ်ဝဲ, ဒီးဟဲလီၤ, ဒီးဟးလၢပစိာ်ပကျါယဲလီၤ, ကစၢ်ယွၤအိၣ်ဒီးပှၤ, လၢယဂီၢ်မးဒီး ယဟံးန့ၢ်အခီပညီလၢအကျါတထံၣ်န့ၣ် ကကန့ၣ် အခီပညီလၢကအိၣ်ဒံးလၢအဂုၤအဂၤဒုးဒီဒိၣ်နီၤ, ယွၤအိၣ်ဒီးပှၤ, ယွၤအိၣ်ဒီးပှၤ, နဲလၢယဂီၢ်လၢယတူၢ်ဘၣ်န့ၣ် လၢအကျါထံၣ်န့ၣ် ကကန့ၣ် ခီပညီကစၢ်ယွၤန့ၣ် ဟးလၢဟီၣ်ခိၣ်ချၢအံၤ ဟးလၢဝဲဒၣ်ပစိာ်ပကျါလီၤနီၤ, ပူၤကွံာ်နံၣ် 2000 အံၤ လၢမ့ၢ်လၢကစၢ်ယ့ၣ်ၡူးခရံာ်န့ၣ်, နအံၤပှၤတပာ်သူၣ်ပာ်သးဘၣ်, ပှၤတသ့ၣ်ညါဘၣ်နီၤ, မ့တမ့ၢ်လၢ ယွၤသးစီဆှံတၢ်လီၣ်ဖျါအီၤန့ၣ်န့ၣ် ပှၤတသ့ၣ်ညါဘၣ်. အနီၢ်ဂီၢ်န့ၣ်န့ၣ် ကစၢ်ယွၤလၢတ့လီၤမူခိၣ်ဟီၣ်ခိၣ်တ့လီၤနၤယၤန့ၣ်န့ၣ် တဘျီခါန့ၣ်န့ၣ် အဟဲလီၤအိၣ်လၢဟီၣ်ခိၣ်ချၢအံၤ ဟးလၢပစိာ်ပကျါလီၤ. မ့ၢ်ဒိးခီဖျိဧါ တဒိးခီဖျိဧါ ပတသ့ၣ်ညါဘၣ်. နာ်က့ နက့ၤဆိကမိၣ်နီၤ တဘျီခီပဖးလံာ်စီဆှံ ဘၣ်တၢ်ကိးလၢအံၣ်မၤနူၤအ့လးအခီပညီန့ၣ် ကစၢ်ယွၤအိၣ်ဒီးပှၤလီၤ ဘျီဝံၤလီၤ ပတနီၣ်ဆိကမိၣ်ပာ်သူၣ်ပာ်သးဘၣ်. နာ်က့တဘျီခါန့ၣ်န့ၣ် ယွၤလၢအတ့လီၤမူခိၣ်ဒီးဟီၣ်ခိၣ်န့ၣ်န့ၣ် ဟဲလီၤအိၣ်ဖျဲၣ်ထီၣ်လၢဟီၣ်ခိၣ်ချၢအံၤ ဟဲလီၤအိၣ်ဖျဲၣ်လၢဟီၣ်ခိၣ်ချၢအံၤ, ဒီးဟးလၢပသိးပကျါလီၤ. အသ့ၣ်ညါဝဲ ပအိၣ်မူလၢဟီၣ်ခိၣ်ချၢအံၤန့ၣ်န့ၣ် ပတၢ်တူၢ်ဘၣ်ကကလဲၣ် ပဘၣ်လဲၤခီဖျိမတၤလဲၣ် အဝဲဟဲလီၤအိၣ်ဖျဲၣ်ထီၣ်ဒီး ဟဲလီၤအိၣ်မူဝဲလၢကစၢ်စ့ၢ်ကီး, ဒ်သိးနနၤယၤယၤဒီးအသ့ၣ်ညါ နနၤယၤယၤတၢ်တူၢ်ဘၣ်တၢ်ခီၣ်ဘၣ် ပဘၣ်လဲၤခီဖျိကွၢ်ဆၢၣ်မဲာ်မတၤလဲၣ်. ဒီးတၢ်ဂ့ၢ်ခံမံၤတမံၤန့ၣ် ဘၣ်မနုၤဃိလၢကစၢ်ယ့ၣ်ၡူးခရံာ်ဘၣ်ဟဲအိၣ်ဖျဲၣ်ထီၣ် လၢဟီၣ်ခိၣ်ချၢလဲၣ်. လၢအကျါတထံၣ်န့ၣ် တဲဒၣ်ကဲအံၤ မ့ၢ်လၢအဝဲကအုၣ်က့ၤခီၣ်က့ၤ အပှၤဂီၢ်မုၢ်လၢအဝဲသ့ၣ်အတၢ်ဒဲးဘးအပူၤ. အဃိန့ၣ် တၢ်ဒဲးဘးအပူၤလဲၣ်န့ၣ် မ့ၢ်ဝဲဒၣ်တၢ်သံလီၤ. အဃိန့ၣ် လၢဟီၣ်ခိၣ်ဒီတဖျၢၣ်အံၤန့ၣ် ပှၤဟီၣ်ခိၣ်ဖိန့ၣ် မ့ၢ်ဝဲဒၣ်ပှၤတၢ်ဒဲးဘးဖိကိးဂၤဒဲးလီၤ. ပှၤတလၢတပှဲၤနီတဂၤဘၣ်, ပှၤမၤကမၣ်တၢ်ကိးဂၤဒဲးလီၤ. တၢ်တခါန့ၣ်န့ၣ် ပဝဲဒၣ်ကိးဂၤဒဲး လၢပသး တၢ်သ့ၣ်ညါပူၤန့ၣ် ပသ့ၣ်ညါလိာ်သးကိးဂၤဒဲးလီၤ. ပတလၢတပှဲၤနီတဂၤဘၣ်. အဃိန့ၣ်န့ၣ် ခီဖျိလၢပမ့ၢ်ပှၤတၢ်ဒဲးဘးဖိကိးဂၤဒဲး, ပမၤကမၣ်ဘူၣ်တၢ်ကိးဂၤဒဲး, တၢ်ဒဲးဘးအပူၤလဲၣ်နီၤ ပမၤတ့ၢ်ဘၣ်တၢ်ဒဲးဘးကိးဂၤဒဲး, တၢ်ဒဲးဘးအပူၤလဲၣ်န့ၣ် မ့ၢ်ဝဲဒၣ်တၢ်သံလီၤ. အဃိန့ၣ်န့ၣ် ဒ်သိးလၢနနၤယၤယၤပကထူၣ်ဖျဲးထီၣ်လၢ တၢ်ဒဲးဘးအပူၤလဲၣ်လၢမ့ၢ်ဝဲဒၣ်တၢ်သံ, အဝဲအံၤန့ၣ် ပှၤကဘၣ်အိၣ်တဂၤလၢဟဲတူၢ်တၢ်ကမၣ်လၢနလီၢ်. ကစၢ်ယွၤကဘၣ်ဆှၢလီၤ, ပၢ်ကစၢ်ယွၤကဘၣ်ဆှၢလီၤဝဲဒၣ် ဖိခွါကစၢ်လၢမ့ၢ်ကစၢ်ယ့ၣ်ၡူးခရံာ်န့ၣ် ဟဲလီၤအိၣ်ဖျဲၣ်လၢဟီၣ်ခိၣ်ချၢအံၤလၢကဟဲတူၢ်ဝဲဒၣ်တၢ်ကမၣ်လၢ နနၤယၤယၤလီၢ်. ဘၣ်မနုၤလဲၣ်, လၢဟီၣ်ခိၣ်ချၢန့ၣ် ပှၤတအိၣ်နီတဂၤဘၣ်လၢကလဲၤတူၢ်န့ၢ် လၢယဂီၢ်လၢနဂီၢ်အလီၢ်န့ၣ် ဘၣ်မနုၤလဲၣ်, ပှၤလၢဟဲတူၢ်တၢ်ဂၤန့ၣ် ကဘၣ်မ့ၢ်ပှၤလၢတၢ်ကမၣ်တအိၣ်နီတမံၤဘၣ်, ပှၤတၢ်ကမၣ်အိၣ်ကိးဂၤဒဲးလီၤ. မ့ၢ်ယၤနီၤ အလီၢ်ဒ်သိး ပၢ်တဂၤကဲဝဲဒၣ်စံၣ်ညီၣ်ကွီၢ်နီၤ, ဖိတဂၤမၤကမၣ်တၢ်လံ, ဒီး ဘၣ်ဟဲလၢစံၣ်ညီၣ်ကွီၢ်မဲာ်ညါနီၤ, မုၢ်တနံၤကဘၣ်လဲၤလၢစံၣ်ညီၣ်ကွီၢ်မဲာ်ညါ, ဒီး ပၢ်တဂၤန့ၣ် မ့ၢ်ဝဲဒၣ်စံၣ်ညီၣ်ကွီၢ်နီၤ, အအဲၣ်ဘၣ်အဖိထဲလဲၣ်ထဲလဲၣ်နာ်က့န့ၣ် အဝဲကဘၣ်စံၣ်ညီၣ်ဒံးတၢ်တီတီလိၤလိၤလီၤ. အဝဲလဲၤခီပတာ်ဝဲဒၣ် အတၢ်ဘျၢတၢ်သိၣ်တၢ်သီတသ့ဘၣ်. အဃိန့ၣ် ပၢ်တဂၤ ယဟ့ၣ်တၢ်ဒိၣ်တၢ်တဲာ်ခဲနီၤ, အဃိန့ၣ် ပၢ်တဂၤကွၢ်လီၤဖိဒီး okay, ဖိမုၣ်ဖိခွါ မၤကဲကဲအီၤ ယကတူၢ်က့ၤတၢ်ကမၣ်လၢနလီၢ်, တၢ်လၢနဘၣ်လီၤန့ၣ်န့ၣ် ယကလီၤန့ၢ်က့ၤနၤ, နအၢၣ်လီၤဧါ, နမ့ၢ်အၢၣ်လီၤဒုဒီး okay, ယအၢၣ်လီၤလီၤလၢ ယပၢ်လီၤန့ၢ်ယၤလံ, အဃိန့ၣ်န့ၣ် နနတၢ်ကမၣ်နၤလိၤလီၤ, မ့ၢ်ယၤ အဃိန့ၣ် ပဘၣ်တၢ်လီၤ, ကစၢ်ယွၤလီၤန့ၢ်ဝဲဒၣ်ပတၢ်ကမၣ်န့ၣ်န့ၣ် လီၤန့ၢ်ပှၤလၢတၢ်လၢအလုၢ်အပှ့ၤဒိၣ်ကတၢၢ်, တၢ်လၢမူခိၣ်ဟီၣ်ခိၣ် တၢ်လၢအလုၢ်အပှ့ၤဒိၣ်ကတၢၢ်န့ၣ်န့ၣ် မ့ၢ်ဝဲဒၣ်မတၤလဲၣ်, မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အသွံၣ်စီဆှံလီၤ. တၢ်လၢအပှ့ၤဒိၣ်န့ၣ်န့ၣ်တအိၣ်လၢၤဘၣ်. အဃိန့ၣ်န့ၣ် ကစၢ်ယ့ၣ်ၡူးခရံာ်ဟဲပှ့ၤက့ၤပပှၤ, sorry, ဟဲပှ့ၤက့ၤနၤနၤယၤယၤလၢအသွံၣ်စီဆှံ ဘၣ်ဆၣ်ဒီး ပှၤအိၣ်ဒံးအါမးလၢဟီၣ်ခိၣ်ချၢလၢ ဂ့ၢ်လိာ်ဝဲဒၣ် ပၢ်ကစၢ်ယွၤတၢ်ဟ့ၣ်ဝဲအံၤ, အိ, တလိၣ်ဘၣ်, ယတလိၣ်ဘၣ်နတၢ်ဟ့ၣ်အဝဲအံၤဘၣ်ကစၢ်ယွၤ, ယကလဲၤ, ယတၢ်ကမၣ်ဒီးယကစၢ်ကတူၢ်လီၤ, ယကစၢ်ကလီၤလီၤ ခီပညီန့ၣ် တလိၣ်ဘၣ်ဟဲလီၤန့ၢ်ယၤဘၣ်, ယကစၢ်ကလီၤလီၤ, တၢ်ဒဲးဘးအဘူးအလဲတခါအံၤ, အဃိန့ၣ် ပှၤအိၣ်ဒံးအါမးလၢဂ့ၢ်လိာ်ဝဲဒၣ်ကစၢ်ယွၤတၢ်ဟ့ၣ်, တၢ်လၢ တၢ်သးခုကစီၣ်န့ၣ်န့ၣ် လၢနၢ်ပၢၢ်ညီညီန့ၣ်မ့ၢ်မတၤလဲၣ်, မ့ၢ်ဝဲဒၣ် ပဝံၤနံၣ် 2000 ပှၤအိၣ်တဂၤအမံၤလၢ ယ့ၣ်ၡူး ဘၣ်တၢ်ဆှၢလီၤလၢပၢ်ကစၢ်ယွၤ, အဝဲမ့ၢ်ဝဲဒၣ်ပၢ်ကစၢ်ယွၤဖိခွါ, ပၢ်ကစၢ်ယွၤဆှၢလီၤဖိခွါ ကစၢ်ယ့ၣ်ၡူးခရံာ် ဟဲလီၤလၢဟီၣ်ခိၣ်ချၢအံၤ, ဟဲလီၤအိၣ်ဖျဲၣ်ဒီး အိၣ်ဒ်သိးနၤယၤ, ဒီးဟဲတူၢ်ဝဲဒၣ်တၢ်ကမၣ်လၢနၤနၤယၤယၤအလီၢ် ဟဲအုၣ်က့ၤခီၣ်က့ၤ ဟဲပှ့ၤက့ၤနၤနၤယၤယၤ လၢတၢ်ဒဲးဘးအဘူးအလဲ, ဟဲတူၢ်သံသးလၢနၤနၤယၤယၤအဂီၢ်အဃိန့ၣ် တၢ်ဒဲးဘးအဘူးအလဲမ့ၢ်ဒၣ်တၢ်သံအဃိန့ၣ်န့ၣ် ပတလိၣ်ဘၣ် အဝဲဒၣ်လဲၤခီဖျိဝဲဒၣ်တၢ်သံလီၤထူလီၤယိာ်တခါန့ၣ်ဘၣ်. ဝံၤလီၤဒုန့ၣ် ကစၢ်ယ့ၣ်ၡူးခရံာ်တူၢ်သံသးဝံၤ သၢသီ ကစၢ်ယ့ၣ်ၡူးခရံာ် ဂဲၤဆၢထၢၣ်သမူထီၣ်က့ၤ ဂဲၤဆၢထၢၣ်သမူထီၣ်က့ၤ တုၤမုၢ်မဆါတနံၤညါအံၤ ပှၤတထံၣ်ဝဲဒၣ်အသွၣ်ခိၣ်နီတတီၤလၢၤဘၣ်. အသွၣ်ခိၣ် ခီပညီအသွၣ်ခိၣ်န့ၣ်န့ၣ် အိၣ်ဝဲဒၣ်ကလီကလီလီၤနီၤ. ပှၤဃု နမ့ၢ်ဘၣ်ကွၢ်မုၢ်မဆါတနံၤညါအံၤန့ၣ် ဒ်သိး ပှၤလဲၤဃုအံၤ ဃံအကွဲၢ်မတၤဘၣ်ဒံးမ့ၢ်ယၤနီၤ ကစၢ်လၢအဂၤသ့ၣ်တဖၣ် ပှၤကျဲးစၢးဃုဝဲမတၤ နကစၢ်ယ့ၣ်ၡူးခရံာ်ပှၤဃုတဘၣ်ဘၣ် နလဲၤဃုဘၣ်ဝဲလဲၣ် ဘၣ်မနုၤဃိလဲၣ် ဂဲၤဆၢထၢၣ်သမူထီၣ်လံလံ. ဒီးကစၢ်ယ့ၣ်ၡူးခရံာ်အၢၣ်လီၤပှၤလၢသးခဲအံၤသးက့ၤဒီး က့ၤကတီၤပာ်န့ၢ်ဝဲဒၣ်နၤနၤယၤယၤလီၢ်ကျဲ, ဒီးမုၢ်နံၤတုၤဂၤဂၤန့ၣ် ကစၢ်ယ့ၣ်ၡူးခရံာ်ကဟဲက့ၤလီၤ ဟံးက့ၤဝဲဒၣ်နၤနၤယၤယၤ ကယဲၢ်ပှၤလၢတူၢ်လိာ် ပှၤလၢအၢၣ်လီၤအီလီၤဒီးတူၢ်လိာ်လၢ မ့ၢ်ပှၤလၢအုၣ်က့ၤခီၣ်က့ၤတၢ် ဒီးမ့ၢ်ဝဲဒၣ်ကစၢ် အၢၣ်လီၤတူၢ်လိာ်မ့ၢ်စ့ၢ်ကီးကစၢ်လၢကပိာ်ထီၣ် ပကပိာ်ထီၣ်ဝဲဒၣ်အခံ. အဃိန့ၣ်န့ၣ် တၢ်ဝဲန့ၣ်န့ၣ် ယအဲၣ်ဒိးယၤအါထီၣ်ထံၣ်အါဒီး နဆိကမိၣ်ဘျီဘျီယၤဒ်သိး ဘၣ်မနုၤဃိလၢကစၢ်ယ့ၣ်ၡူးခရံာ်ဘၣ်တၢ်ပျၢ်ထီလဲၣ်န့ၣ်န့ၣ် ခီဖျိလၢအဟဲဒီးအကိးလီၤသးလၢအမ့ၢ်ဝဲဒၣ်ကစၢ်ယွၤ ဒီးပှၤဖၤရံၤၡဲသးထီၣ်တၢ် ပှၤယူဒၤဖိသးထီၣ်တၢ်လၢခံပျၢ်ထီ, နဆိကမိၣ်ထံထံန့ၣ်န့ၣ် အမ့ၢ်တဲလီၤသးလီၤတထံၣ်လီၤလၢအီၤ ယတမ့ၢ်ကစၢ်ယွၤဘၣ်န့ၣ်န့ၣ် ဝံၤလီၤ တၢ်အတဘၣ်တၢ်ပျၢ်ထီဘၣ်. တကးဒံးဘၣ်န့ၣ်န့ၣ် နမ့ၢ်ပာ်သးန့ၣ်န့ၣ် မိၢ်နီၢ်မၤရံ ပှၤ ဘၣ်မနုၤလဲၣ် လၢဟီၣ်ခိၣ်ချၢပှၤတအိၣ်နီတဂၤဘၣ်လၢအိၣ်ဟဲ အိၣ်ဖျဲၣ်လီၤကိးလီၤသးလၢသးမ့ၢ်ကစၢ်ယွၤ ကိးလီၤသးတဘူၣ်ဘၣ်. ဒီးခံမံၤတမံၤန့ၣ် အကိးလီၤသးလၢမ့မ့ၢ်ကစၢ်ယွၤန့ၣ် နဆိကမိၣ်ထံထံအပျဲၢ်အဘီၣ်ဒူၣ်န့ၣ်န့ၣ် ပိာ်အခံ 3 နံၣ်, ကစၢ်ယ့ၣ်ၡူးခရံာ်အပျဲၢ်အဘီၣ်န့ၣ် ပိာ်အခံ 3 နံၣ်, ဒီးပှၤတဂၤန့ၣ်န့ၣ် နမ့ၢ်ပိာ်အခံ 3 နံၣ်လၢဒုး နကသ့ၣ်ညါလီၤ အတၢ်အိၣ်မူမၤသးဒ်လဲၣ်နီၤ, နမ့ၢ်ဟးပိာ်အခံန့ၣ် အတၢ်ဂံၢ်စၢ်ဘါစၢ်မတၤ အိၣ်မတၤလဲၣ် မ့ၢ်ယၤနီၤ. အဃိန့ၣ်န့ၣ် နဆိကမိၣ်ထံထံအိၣ်ပှၤဂၤကိးလီၤသးလၢကစၢ်ယွၤဒီး အိၣ်ကိးလီၤသးတဘူၣ်ဘၣ် မ့ၢ်ယၤနီၤ. မ့ၢ်အိၣ်ကအိၣ်လီၤဒ်သိးပှၤလၢဘၣ်သ့ၣ် ခိၣ်နူာ်ဘၣ်ဒိဧါမတၤ ယကန့ၣ် နာ်က့ ကစၢ်ယ့ၣ်ၡူးခရံာ်တမ့ၢ်ပှၤလၢခိၣ်နူာ်ဘၣ်ဒိဘၣ်. မ့မ့ၢ်ပှၤလၢဟးကတိၤနါစံနါစိၤန့ၣ် အပျဲၢ်အဘီၣ်ပိာ်အခံ 3 နံၣ်, အိၣ်အပျဲၢ်အဘီၣ်က့ၤတူၢ်သံသးလၢအဂီၢ် ကကဲဧါ. အပျဲၢ်အဘီၣ်သ့ၣ်ညါအဂ့ၢ်အကျိၤခဲလၢာ်လီၤဒီး တၢ်ပိာ်အခံအဃိန့ၣ် တထံၣ်ဝဲဒၣ်တၢ်ကမူၤကမၣ် တၢ်ဂံၢ်စၢ်ဘါစၢ်နီတမံၤဘၣ် လၢကစၢ်ယ့ၣ်ၡူးခရံာ်အတၢ်အိၣ်မူအပူၤ တၢ်တၢတမံၤ. ခံမံၤတမံၤန့ၣ် ဖဲကစၢ်ယ့ၣ်ၡူးခရံာ် ဘၣ်တၢ်ပျၢ်ထီန့ၣ် အမိၢ်နီၢ်မၤရံန့ၣ်န့ၣ် ပံၤကိာ်ပူၤဆွံလီၤ. အမိၢ်နီၢ်မၤရံတအါထီၣ်ကိာ်ပူၤနီတထံၣ်ဘၣ်. အမိၢ်နီၢ်မၤရံမ့ၢ်တဲ အ့ ယဖိခွါတဂၤအံၤ လၢနီၢ်ဆံးခါလံ အခိၣ်နူာ်လိၣ်မတၤယကန့ၣ် အဃိန့ၣ် ဟးကတိၤနါစိၤတၢ်ကန့ၣ်လီၤ ကိးလီၤသးလၢကစၢ်ယွၤန့ၣ် ဟးကတိၤနါစိၤတၢ်ကန့ၣ်လီၤ ဘၣ်သ့ၣ်ပှၤကပျၢ်လီၤ. နာ်က့အမိၢ်နီၢ်မၤရံ တထံၣ်မးတအါထီၣ်ကိာ်ပူၤဘၣ်. နဆိကမိၣ်ကဲမိၢ်ဒီးဖိန့ၣ် အဲၣ်ဒိးထံၣ်နဖိသံနီတဂၤဝဲလဲၣ် နကဘၣ်ဃုကျဲတဘိဘိဒီးဒ်သိးလၢနဖိသုတသံဘၣ်. နာ်က့မိၢ်နီၢ်မၤရံန့ၣ် ပံၤကိာ်ပူၤဆွံလီၤ တကတိၤထီၣ်တၢ်နီတမံၤဘၣ်. ဘၣ်မနုၤဃိလဲၣ် ခီဖျိလၢအသ့ၣ်ညါပာ်ဝဲလံ. ခီပညီ အဝဲအံၤန့ၣ် မ့ၢ်ဝဲဒၣ်ကစၢ်ယွၤအဖိခွါ လၢကဘၣ်ဟဲတူၢ်သံသး ဟဲအုၣ်က့ၤခီၣ်က့ၤ ဟဲမၤလၢထီၣ်ပှဲၤထီၣ်က့ၤဝဲဒၣ်ဝံတၢ်ကတိၤ. အဃိန့ၣ်န့ၣ် မိၢ်နီၢ်မၤရံသ့ၣ်ညါပာ်စၢၤလံအဃိန့ၣ် မိၢ်နီၢ်မၤရံနကွၢ်စးလၢတၢ်ဂ့ၢ်ကဲထီၣ်သး ပှၤဟဲဖီၣ်ကစၢ်ယ့ၣ်ၡူးခရံာ်ဆီဆီဆီ အဝဲတကတိၤဆၢတၢ်နီတမံၤဘၣ်. အိၣ်လီၤလီၤ အိၣ်လီၤသ့ၣ်ညါဝဲလံမး တၢ်ဝဲကဘၣ်မၤသးနီၤ တၢ်ဝဲန့ၣ်. ဒီးအါန့ၢ်န့ၣ်န့ၣ် ကစၢ်ယ့ၣ်ၡူးခရံာ်အပျဲၢ်အဘီၣ်န့ၣ် တုၤလၢပှၤဟဲဖီၣ်ကစၢ်ယ့ၣ်ၡူးခရံာ်ဆၢထီၣ်ခါလၢဒုးနီၤ အဝဲသ့ၣ် နကွၢ်စီၤပ့းတရူးသ့ၣ်မတၤသ့ၣ်ပျံၤတၢ်မတၤလၢဒုး သမၢကစၢ်ယ့ၣ်ၡူးခရံာ်ဒီး စံၣ်ကွံာ် မ့ၢ်ယၤပျံၤတၢ်ဖုးတၢ်လၢလဲၤစံၣ်အိၣ်ခူသူၣ်က့ၤယၤမတၤနီၤ. နာ်က့လၢခံပှၤသ့ၣ်တဖၣ်အံၤန့ၣ် ဖဲန့ၣ်ခါအပျံၤတၢ် နာ်က့လၢခံဘၣ်မနုၤဃိတပျံၤတၢ်နီတဂၤလၢၤလဲၣ်. နက့ၤဖးဝဲကစၢ်ယ့ၣ်ၡူးအပျဲၢ်အဘီၣ်တဂၤတဂၤတဂၤန့ၣ်နီၤ အဝဲသံဒ်သိးမၤထူရၤ အိၣ်ဒီဒူၣ် က့ၤတူၢ်သံသးဘူၣ် တူၢ်သံသးကဲ လၢကစၢ်ယ့ၣ်ၡူးခရံာ်အဂီၢ်ဘၣ်မနုၤဃိလဲၣ်. ဖဲပူၤကွံာ်မဟါဒီး ကမ့ၢ်ပျံၤတၢ်ရၤဒီး လၢခံတပျံၤတၢ်လၢၤဘၣ်မနုၤဃိလီၤ. ခီဖျိလၢမတၤလီၤ ခီပညီ ဖဲကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်ဒၣ်ဒီး အဝဲထံၣ်ဘၣ်ဝဲ ကစၢ်ယ့ၣ်ၡူးခရံာ်ဟဲက့ၤလီၣ်ဖျါထီၣ်သးလၢအမဲာ် ဖဲကစၢ်ယ့ၣ်ၡူးခရံာ်က့ၤထီၣ်ဒၣ်ခါန့ၣ် အဝဲထံၣ်ဝဲပှဲၤအမဲာ်လီၤ. တပျံၤတၢ်လၢၤဘၣ်. တကးဒံးဘၣ် ယွၤသးစီဆှံစိကမီၤမၤတၢ်. အဃိန့ၣ် ပှၤသ့ၣ်တဖၣ်အံၤ အဝဲမ့ၢ်ဝဲဒၣ်တၢ်အုၣ်သးခဲလၢာ်လီၤ. တလိၣ်လၢဘၣ်တဲအါန့ၢ်န့ၣ်လၢၤဘၣ် လၢကစၢ်ယ့ၣ်ၡူးခရံာ်န့ၣ်မူဝဲ, ကစၢ်ယ့ၣ်ၡူးခရံာ်န့ၣ်မူဝဲ မၤနၢၤဝဲဒၣ်တၢ်သံ. အဃိန့ၣ် ကစၢ်ယ့ၣ်ၡူးခရံာ်ဟဲမၤနၢၤတၢ်သံလံ နၤနၤယၤယၤ လၢပမ့ၢ်ပှၤပိာ်ထီၣ်ကစၢ်ယ့ၣ်ၡူးခရံာ်အခံန့ၣ်န့ၣ် ပတပျံၤတၢ်သံလၢၤဘၣ်. တၢ်သံမၤနၢၤပှၤတန့ၢ်လၢၤဘၣ်. ဘၣ်မနုၤလဲၣ်, ကစၢ်ယ့ၣ်ၡူးခရံာ်အၢၣ်လီၤပှၤ တၢ်မူလီၤထူလီၤယိာ်, တၢ်သံလၢဟီၣ်ခိၣ်ချၢဝံၤလီၢ်ခံန့ၣ် တကတၢၢ်ဖဲန့ၣ်ဘၣ်. ပက့ၤအိၣ်မူ, ပက့ၤအိၣ်ဝဲဒီးပကစၢ်ယ့ၣ်ၡူးခရံာ်လီၤထူလီၤယိာ်, ကယဲၢ်ပှၤလၢအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ် လၢမ့ၢ်ပှၤအုၣ်က့ၤခီၣ်က့ၤအီၤ, လၢမ့ၢ်ပှၤလၢပှ့ၤက့ၤအီၤ. နာ်က့ လံာ်စီဆှံတတီၤအံၤဒီး နက့ၤဆိကမိၣ်ဘၣ်ဒီး ယဆိကမိၣ်တမူယွၤခီပညီ အလီၤလိၢ်လီၤလးဒိၣ်မးနီၤ, ကစၢ်ယွၤလၢ တ့လီၤမူခိၣ်တ့လီၤဟီၣ်ခိၣ်, ဟီၣ်ခိၣ်ဖျၢၣ်အကစၢ်, မူခိၣ်အကစၢ်, ကစၢ်ယွၤလၢတ့လီၤဆၣ် တ့လီၤလါ တ့လီၤမုၢ် တ့လီၤထိၣ်ဖိလံၤဖိညၣ်ဖိ, တ့လီၤကလံၤ, ဟ့ၣ်လီၤမူခိၣ်စူၤထံ လၢအဆၢကတီၢ်ဒၣ်ဝဲ, ကစၢ်ယွၤတဂၤအံၤန့ၣ် တဘျီဂၤန့ၣ်န့ၣ် အဟဲလီၤလၢဟီၣ်ခိၣ်ချၢအံၤ, ကစၢ်ယွၤအိၣ်ဒီးပှၤ, အံၣ်မၤနူၤအ့လး အခီပညီန့ၣ်မ့ၢ်ဒၣ် ယွၤအိၣ်ဒီးပှၤ, ကစၢ်ယွၤအိၣ်ဒီးပှၤ. အခီပညီ လၢအကျါထံၣ်ယတူၢ်ဘၣ်ယကန့ၣ် ယဟံးန့ၢ်အီၤ ယကန့ၣ်နီၤ, လၢအကျါထံၣ်န့ၣ် လၢယွၤအိၣ်ဒီးပှၤဒီးအခီပညီ လၢအဂုၤအဂၤဒီး အတကွီၤကလဲၣ်န့ၣ်န့ၣ် ကအိၣ်အသးနီၤ, သရူးသရၣ်လၢအဂၤ ကသိၣ်လိဝဲ အဂၤအမျိုးနီၤ. အဃိန့ၣ် ယဲန့ၣ် တမ့ၢ်လၢ ယဟဲတဲလၢ အခီပညီလီၤတၢ်တခါလၢဒီးဝံၤလီၤယန့ၣ်တမ့ၢ်ဘၣ်နီၤ. အန့ၣ်န့ၣ် နလၢ ယတၢ်ယတူၢ်ဘၣ်မုာ်ယန့ၣ် ယပလၢၢ်ယန့ၣ်ဒီး ယအဲၣ်ဒိးဟဲတဲအါထီၣ်ယန့ၣ်နီၤ, လီၤလိၢ်လီၤလးဒိၣ်မးမ့ၢ်ယၤနီၤ. အဃိန့ၣ် ဖဲကစၢ်ယ့ၣ်ၡူးခရံာ်ဟဲလီၤခါန့ၣ်နီၤ နက့ၤဖးထီၣ်ဝဲန့ၣ်တခါတခါ, ယဃုထၢထီၣ်လၢအကျါတတီၤဖဲလံာ်လူၤကၣ်အခိၣ် 5 ဆၢဖိ 27 တုၤလၢ 32, ဖဲန့ၣ်အခါကစၢ်ယ့ၣ်ၡူးခရံာ်န့ၣ် အဝဲသူ အဟဲန့ၣ်သူတၢ်ဆၢကတီၢ်ဒီးပှၤကိးဂၤဒဲးလီၤ. ပှၤဆံးပှၤစှၤမ့ၢ်ဂ့ၤ, ပှၤဒိၣ်ပှၤထီမ့ၢ်ဂ့ၤနီၤ, ပှၤလၢပှၤကိးလၢပှၤတၢ်ဒဲးဘးဖိမ့ၢ်ဂ့ၤ, ပှၤလၢပှၤထံၣ်တလီၤ ပှၤထံၣ်ဆံးအီၤမတၤယန့ၣ်နီၤ, နီၢ်ကီၢ်န့ၣ် ပှၤကိးဂၤဒဲးကဲပှၤတၢ်ဒဲးဘးဖိလီၤ. နပှၤတဒူၣ်အံၤကဲဝဲဒၣ်ပှၤဃ့သွဲဖိဆၢထီၣ်ဖဲန့ၣ်အခါန့ၣ် ပှၤထံၣ်အီၤလၢပှၤသ့ၣ်တဖၣ်အံၤ ပှၤအၢပှၤသီ, ပှၤတအဲၣ်ဒိးလဲၤရ့ဒီးဒိၣ်ဒိၣ်ဘၣ်ပှၤဒူၣ်အံၤနီၤ, ပှၤပာ်သီလၢပှၤတၢ်ဒဲးဘးဖိမတၤန့ၣ် ကစၢ်ယ့ၣ်ၡူးခရံာ်တခွဲးဒိၣ်ခွဲးဆၢနီတမံၤဘၣ်နီၤ. ပှၤသ့ၣ်တဖၣ်အံၤ ကစၢ်ယ့ၣ်ၡူးခရံာ် လဲၤအီၣ်သကိးအီသကိးတၢ်ဒီးစ့ၢ်ကီးလီၤနီၤ. ကွၢ်သကိးဖဲလံာ်လူၤကၣ်အခိၣ် 5 ဆၢဖိ 27 တုၤလၢ 32, တၢ်မၤအသးတမံၤအံၤဝံၤအလီၢ်ခံန့ၣ် ယ့ၣ်ၡူးဟးထီၣ်ဒီး ထံၣ်ဘၣ်ဝဲပှၤဃ့သွဲတဂၤလၢအမံၤမ့ၢ်ဝဲစီၤလ့ၤဝံ, စ့ၢ်နီၤဝဲဒၣ်ဖဲအဝဲလီၢ်န့ၣ်လီၤ. ယ့ၣ်ၡူးစံးဘၣ်အီၤ, ဟဲဒီးကဲဘၣ်ယပျဲၢ်ယဘီၣ်တက့ၢ်. စီၤလ့ၤဝံဂဲၤဆၢထၢၣ်ဝဲ, ပာ်လီၤတဲာ်တ့ၢ်တၢ်ခဲလၢာ်ဒီးပိာ်ထီၣ်အခံလီၤ. တုၤနုၤတစု စီၤလ့ၤဝံမၤတၢ်အီၣ်အမူးဖးဒိၣ်တမူးလၢအဟံၣ်ပူၤ လၢယ့ၣ်ၡူးအဂီၢ်, ဒီးလၢပှၤဘၣ်တၢ်ကွဲအီၤသ့ၣ်တဖၣ်အကျါန့ၣ် အိၣ်ဃုာ်ဒီးပှၤဃ့သွဲအါဒံအါဂၤ ဒီးပှၤအဂၤသ့ၣ်တဖၣ်လီၤ. ပှၤဖၤရံၤၡဲတနီၤဒီးပှၤသ့တၢ်ဘူၣ်တၢ်ဘါအတၢ်သိၣ်တၢ်သီတနီၤ လၢအဘၣ်ထွဲဒီးပှၤဖၤရံၤၡဲကရူၢ်န့ၣ် ပာ်တၢ်ကမၣ်လၢယ့ၣ်ၡူးအပျဲၢ်အဘီၣ်တဖၣ်အလိၤလီၤ. အဝဲသ့ၣ်သံကွၢ်ဝဲ, ဘၣ်မနုၤအဃိ သုအီၣ်သကိးအီသကိးတၢ်လၢပှၤဃ့သွဲတဖၣ်ဒီးပှၤတၢ်ဒဲးဘးဖိတဖၣ်လဲၣ်. ယ့ၣ်ၡူးစံးဆၢအဝဲသ့ၣ်, ပှၤလၢအအိၣ်ဆူၣ်အိၣ်ချ့တဖၣ်န့ၣ် တလိၣ်ဘၣ်ကသံၣ်သရၣ်ဘၣ်. ပှၤလိၣ်ဘၣ်ကသံၣ်သရၣ်န့ၣ် မ့ၢ်ဒၣ်ထဲပှၤဘၣ်တၢ်ဆူးတၢ်ဆါတဖၣ်လီၤ. တမ့ၢ်ယဟဲဒ်သိးယကကိးက့ၤပှၤတီပှၤလိၤတဖၣ်ဘၣ်နီၤ. တၢ်ဂ့ၢ်ကျိၤထံဝဲ ကမၣ်တကဲးနီၤ, ယကဖးန့ၢ်နၤယဲ, တမ့ၢ်ယဟဲဒ်သိးယကကိးက့ၤပှၤတီပှၤလိၤတဖၣ်ဘၣ်. ဘျီဒ်န့ၣ်မတၤလဲၣ်, မ့မ့ၢ်ယဟဲကိးက့ၤပှၤတၢ်ဒဲးဘးဖိတဖၣ် လၢအကပီၢ်ယၢ်လီၤက့ၤအသး, ကဘၣ်ကျိၤထံဝဲန့ၣ်, အခီပညီဒ်လဲၣ်. အခီပညီန့ၣ်န့ၣ် ကစၢ်ယ့ၣ်ၡူးတဲ ယတဟဲကိးက့ၤပှၤလၢ ပာ်လီၤသးလၢသးတီသးလိၤသးလၢသးပှဲၤလၢကၠီလံ သးတၢ်ကမၣ်တအိၣ် နီတဘျီဘၣ်နီၤ, သးလၢပှဲၤဒိၣ်န့ၢ်ပှၤဂၤ သးတၢ်ကမၣ်တအိၣ်ဘၣ်. ဘၣ်မနုၤလဲၣ် ပှၤသ့ၣ်တဖၣ်အံၤ ပှၤလၢမ့ၢ်ပာ်အသးလၢ ယတၢ်ကမၣ်တအိၣ်ဘၣ် ယကဲပှၤတီအလိၤလၢဒၣ် တၢ်လၢအကဘၣ်ပီၢ်ယၢ်လီၤသးတအိၣ်နီတမံၤလၢၤ. အဃိန့ၣ် တၢ်လၢအဘၣ်ပီၢ်ယၢ်သးမ့ၢ်တအိၣ်နီတမံၤဘၣ်, တၢ်ကမၣ်မ့ၢ်တအိၣ်နီတမံၤဘၣ်ဘျီဒၣ် အကလိၣ်ဘၣ်ကစၢ်ယ့ၣ်ၡူးခရံာ်ဟဲတူၢ်တၢ်ကမၣ်လၢအလီၢ်ဧါ, ပှၤသ့ၣ်တဖၣ်အံၤမ့ၢ်ယါ. နာ်က့ကစၢ်ယ့ၣ်ၡူးခရံာ်တဲဒၣ် ယဟဲကိးအံၤပှၤလၢ ယဟဲကိးအံၤလၢပှၤတၢ်ဒဲးဘးဖိ, ပှၤလၢသ့ၣ်ညါလီၤသးလၢ မ့ၢ်ယမ့ၢ်ပှၤတၢ်ဒဲးဘးဖိလီၤ. အဃိန့ၣ် နမ့ၢ်သ့ၣ်ညါလီၤသးလၢ အိ ယၤအံၤ ယတလၢတပှဲၤဘၣ်, ယမ့ၢ်ပှၤတၢ်ဒဲးဘးဖိလီၤ. နမ့ၢ်သ့ၣ်ညါလီၤသးဒ်န့ၣ်န့ၣ် နတၢ်န့ၣ်ဘၣ်လံ, တကမၣ်ဘၣ်, နအိၣ်ဝဲဒၣ်ပှၤအဒူၣ်လၢအဘၣ်အကျါတဖုလံ. ဘၣ်မနုၤအဃိလဲၣ်, ပှၤတဖုလီၤလၢကစၢ်ယ့ၣ်ၡူးခရံာ် ဟဲကိးက့ၤအီၤ, ပှၤလၢသ့ၣ်ညါလီၤသးလၢ အိ ယၤအံၤ ယတလၢပှဲၤဘၣ်, ယတလၢတပှဲၤဘၣ်, ယမ့ၢ်ပှၤတၢ်ဒဲးဘးဖိလီၤ. အန့ၣ်န့ၣ် နတၢ်န့ၣ်ကနၤလံ, နပၣ်ဃုာ်ဝဲဒၣ်လၢ ပှၤဒူၣ်ထၢကျါလၢကစၢ်ယ့ၣ်ၡူးခရံာ်ဟဲကိးက့ၤအီၤ. ကစၢ်ယ့ၣ်ၡူးခရံာ်တဲဒၣ်ကဲအံၤ, ယဟဲကိးက့ၤပှၤတၢ်ဒဲးဘးဖိလၢအကပီၢ်ယၢ်လီၤက့ၤအသး ဘျီဒ်ဖဲအံၤန့ၣ် ကစၢ်ယ့ၣ်ၡူးခရံာ်ယဲၢ်ထီၣ်တထံၣ် တဲဒၣ်ပှၤလၢအအိၣ်ဆူၣ်အိၣ်ချ့တဖၣ်န့ၣ် တလိၣ်ဘၣ်ကသံၣ်သရၣ်ဘၣ်. ခီပညီလဲၣ်, ကသံၣ်သရၣ်ဖဲန့ၣ် လၢနီၢ်သးတပၤနီၤ, အိၣ်ဆူၣ်အိၣ်ချ့နာ်လၢနီၢ်သးတပၤ, ခီပညီလဲၣ်, နမ့ၢ်ထံၣ်လီၤနသးလၢတၢ်ကမူးကမၣ်တအိၣ်လၢနၤနီတမံၤဘၣ်, တၢ်လိၣ်လီၤဂာ်, တၢ်တလိၣ်လၢယၤနီတမံၤမး, တၢ်ဆူးတၢ်ဆါတအိၣ်နီတမံၤမး, တၢ်တလိၣ်နီတမံၤမး, နမ့ၢ်ထံၣ်လီၤသးယါန့ၣ်ဒုး နတလဲၤလၢတၢ်ဆါဟံၣ် နတလဲၤထံၣ်ကသံၣ်သရၣ်နီတဘျီဘၣ်. နာ်က့ပှၤလၢထံၣ်လီၤသးလၢနီၢ်သးတပၤ, အဝဲဒၣ် condition ခီပညီ, ယၤအံၤဒုး တၢ်လိၣ်အိၣ် လၢနီၢ်သးတပၤန့ၣ်, ယကဘၣ်လဲၤထံၣ်ဝဲဒၣ်, ယလိၣ်ဝဲဒၣ်ကသံၣ်သရၣ်လၢကမၤဘျါယၤ, ယကဘၣ်လဲၤဖဲလဲၣ်, ဘၣ်လဲၤဃ့ၢ်အီၤဆူကစၢ်ယ့ၣ်ၡူးခရံာ်အအိၣ်လီၤ. ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်ပကသံၣ်သရၣ်စ့ၢ်ကီးလီၤ. လၢနီၢ်သးတပၤ, ကသံၣ်သရၣ်နီၢ်သးတပၤ ကမၤဘျါပှၤ, ဒီးလၢနီၢ်ခိတပၤစ့ၢ်ကီးလီၤ. နာ်က့ဖဲဖဲန့ၣ် ပတဲအါဒိၣ်လၢနီၢ်သးတပၤအဃိန့ၣ်, နဘၣ်လဲၤဃ့ၢ်အီၤလၢကစၢ်ယ့ၣ်ၡူးခရံာ်အအိၣ်ထီဘိထီဘိလီၤ. တၢ်သးအိၣ်မးတယုၢ် ပနၢ်ဟူနီၤ တဟါညါအံၤ အဝဲဒၣ်ပအိးထီၣ်ဘၣ်က့ၤ, ခီပညီ တၢ်တမံၤမံၤလၢန့ၣ် ပဘၣ်တဲယ့ၣ်ၡူး, ကစၢ်ယ့ၣ်ၡူးခရံာ်န့ၣ် သ့ၣ်ညါပတၢ်ဂံၢ်စၢ်ဘါစၢ်ခဲလၢာ်လီၤနီၤ. အသးဝံၣ်မးဝဲ, ယဘၣ်တဲယ့ၣ်ၡူး, ယဘၣ်တဲယ့ၣ်ၡူး, ပှၤမၤစၢၤယၤသ့, မ့ၢ်ထဲယ့ၣ်ၡူး, ယဘၣ်တဲယ့ၣ်ၡူး, ယဘၣ်တဲယ့ၣ်ၡူး, ပှၤမၤစၢၤယၤန့ၣ် မ့ၢ်ယ့ၣ်ၡူးလီၤ. တၢ်သးဝံၣ်န့ၣ် နက့ၤသးဝံၣ်လီၤဂာ်န့ၣ်, က့ၤကွၢ်က့ၤနၢ်ထံကွၢ်ဖျၢၣ်န့ၣ်, ခီပညီ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤလၢ ကစၢ်ယ့ၣ်ၡူးခရံာ်န့ၣ် တဲဒၣ်သးဟဲကိးက့ၤ ပှၤတၢ်ဒဲးဘးဖိလၢကပီၢ်ယၢ်လီၤက့ၤသး. အဃိန့ၣ် တၢ်ပီၢ်ယၢ်လီၤက့ၤသးန့ၣ် ကဲဒၣ်လၢ ခံပတီၢ်တပတီၢ်, လၢတၢတပတီၢ်န့ၣ် နထံၣ်လီၤနသးလၢနမ့ၢ်ပှၤတၢ်ဒဲးဘးဖိယၤ, နထံၣ်လီၤနသးလၢ တၢ်လိၣ်ဒီးနၤအိၣ်ယၤ. ဘၣ်မနုၤလဲၣ် နမ့ၢ်ထံၣ်လီၤသးလၢနအိၣ်ဆူၣ်အိၣ်ချ့ဒီး နတလိၣ်လဲၤဃ့ၢ်အီၤလၢကသံၣ်သရၣ်အိၣ်ဘၣ်, နတလိၣ် ကစၢ်ယ့ၣ်ၡူးခရံာ်တၢ်မၤစၢၤဘၣ်. နမ့ၢ်ထံၣ်လီၤသးလၢအီၤ တၢ်လိၣ်အိၣ်ဒီးနၤ, နလိၣ်ဘၣ်ကသံၣ်သရၣ်လီၤ, နလိၣ်ဘၣ်လၢကစၢ်ယ့ၣ်ၡူးခရံာ် ကဟဲထုးထူၣ်ဖျဲးထီၣ်က့ၤနၤ, နလိၣ်ဘၣ်ကစၢ်ယ့ၣ်ၡူးခရံာ် အဘျုးအဖှိၣ်တၢ်ဟ့ၣ်ဝဲအံၤ လၢမ့ၢ်ဝဲဒၣ်မတၤလဲၣ်, ကစၢ်ယ့ၣ်ၡူးခရံာ်ဟဲတူၢ်တၢ်ကမၣ်လၢနလီၢ်, ဒီးနပာ်လီၤနသးလၢ နကပိာ်ထီၣ်က့ၤအခံ, နကမၤက့ၤအတၢ်မၤ, နကအိၣ်မူလၢမၤက့ၤအတၢ်မၤ, တၢ်လၢနမၤသ့, တၢ်ဂံၢ်တၢ်ဘါလၢကစၢ်ယွၤဟ့ၣ်လီၤနၤ, တၢ်ဆၢကတီၢ်လၢကစၢ်ယွၤဟ့ၣ်လီၤနၤ, တၢ်သ့တၢ်ဘၣ်လၢကစၢ်ယွၤဟ့ၣ်လီၤနၤ, သုးလီၢ်ခီၣ်ခိၣ်လၢကစၢ်ယွၤဟ့ၣ်လီၤနၤ, တၢ်လၢနသူသ့မတၤလဲၣ်လၢကစၢ်ယ့ၣ်ၡူးခရံာ်ဘီမုၢ်အဂီၢ်, လၢကစၢ်ယွၤတၢ်ဖံးတၢ်မၤအဂီၢ်, နပာ်သးလၢနကပိာ်ထီၣ်ကစၢ်ယ့ၣ်ၡူးခရံာ်ခံ, ဒီးနကအိၣ်မူက့ၤလၢကစၢ်ယ့ၣ်ၡူးခရံာ်အဂီၢ်, ဒီးတနံၤဒီးတနံၤ လၢနတၢ်လဲၤတၢ်ဒီးကစၢ်ယွၤ, ကစၢ်ယွၤကလုၢ်ကထါ ကသ့ဃၢၤနၤ, နဘၣ်ကျဲဂၤတအိၣ်ဘၣ် အိၣ်လီၤလၢကစၢ်ယွၤကလုၢ်ကထါလီၤ. ကဘၣ်သ့ဃၢၤနၤ, ဒီးတဆီတဆီန့ၣ်န့ၣ် နကဒိၣ်တုာ်ခိၣ်ပှဲၤအါထီၣ်လၢနီၢ်သး, နကလီၤဂာ်ဒိၣ်ထီၣ်, နတၢ်ပာ်သးန့ၣ်န့ၣ် နအဲၣ်ဒိးလီၤဂာ်ဒိၣ်ထီၣ်သိးကစၢ်ယ့ၣ်ၡူးခရံာ်, အဝဲဒၣ်တၢ်အိၣ်မူလုၢ်လၢ်သကဲးပဝး, တနံၤဘၣ်တကဲး တနံၤဘၣ်တကဲး အကဲဝဲဒၣ် journey နီၤ, နတၢ်စးထီၣ်လဲၤတၢ်ဒီးကစၢ်ယ့ၣ်ၡူးခရံာ်နီၤ. လီၤဒ်သိးဖိသၣ်တဂၤ အိၣ်ဖျဲၣ်ထီၣ်သီသီဂၤ လၢခံလၢဒုး စံၣ်လီၤထီၣ်ထဲထီၣ်ထဲ လၢခံလီၤဒုး အိၣ် 6 နံၣ် 7 နံၣ် လၢခံလီၤဒုး နုာ်လီၤ 16 နံၣ် 17 နံၣ်နီၤ ဒ်ယံာ်ထီၣ်ဒီးမၤတၢ်မၤ ကမၣ်တၢ်ဒ်စှၤလီၤစှၤလီၤ ဘၣ်မနုၤလဲၣ် သ့ၣ်ညါအါထီၣ်တၢ် လၢဖိသၣ်န့ၣ် တသ့ၣ်ညါတၢ်အါဒံးဘၣ် ခီဖျိတသ့ၣ်ညါအဃိန့ၣ် မၤကမၣ်တၢ်အါနီၤ လၢခံနၤအံၤ တဆီတဆီတဆီ ကစၢ်ယွၤန့ၣ် အဲၣ်ဒိးထံၣ်ဝဲဒၣ်အဖိအလံၤကိးဂၤဒဲးန့ၣ်န့ၣ် ဒိးတုၤခိၣ်ပှဲၤထီၣ် လီၤကီထံၣ်ဝဲဒၣ်အဖိအလံၤန့ၣ်န့ၣ် ခီပညီတုၤလၢနံၣ် 50 60 နၤ ဃ့ဆိအီၤဒံးလီၤတၢ်နုၢ်ထံလီၤ တမ့ၢ်ဒ်န့ၣ်ဘၣ် ကဘၣ်စးထီၣ်အီဝဲဒၣ်တၢ်အီၣ်တၢ်အီလၢအိၣ်ဒီးအသံအကၤ ဒီးကဘၣ်ဒိးတုၤခိၣ်ပှဲၤထီၣ် လၢနီၢ်သးတဆီတဆီ ဘၣ်ထွဲဒီးတၢ်ဂ့ၢ်တခါအံၤ ပကဟဲတဲအါထီၣ် တၢ်သိၣ်လိပိာ်ထွဲလၢခံ အခိၣ်တီန့ၣ်န့ၣ် ပကတဲလဲၣ် ဘၣ်ဃးဒီးတၢ်အဲၣ်ဆၢကစၢ်ယွၤန့ၣ် အခီပညီမ့ၢ်မတၤလဲၣ်. ပကဟဲတဲနၢ်ပၢၢ်တၢ်တခါန့ၣ်, တၢ်တခါန့ၣ် အဝဲဒၣ်ဂ့ၤကတၢၢ်လီၤလၢပတဘၣ်တပျးနီတဂၤဘၣ်နီၤ, ယမၤလိန့ၢ်တၢ်ဖးအါညါလၢတၢ်သိၣ်လိတခါန့ၣ်အပူၤ, ဟဲက့ၤဒၣ်အံၤလၢလံာ်ယိၤဟၣ်နီၤ, လံာ်ယိၤဟၣ်ခိၣ် 3 ဆၢဖိ 16 တုၤလၢ 21, လံာ်ယိၤဟၣ်ခိၣ် 3 ဆၢဖိ 16 တုၤလၢ 21, အဂ့ၢ်ဒ်အံၤ, ကစၢ်ယွၤအဲၣ်ပှၤဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီးကန့ၢ်ဘၣ်တၢ်မူအထူအယိာ်န့ၣ်လီၤ. အဂ့ၢ်ဒ်အံၤ, တမ့ၢ်ဘၣ်ကစၢ်ယွၤမၢလီၤအဖိခွါဆူဟီၣ်ခိၣ်ချၢ လၢအကစံၣ်ညီၣ်ပှၤဟီၣ်ခိၣ်ဖိအဂီၢ်န့ၣ်ဘၣ်. မ့ၢ်ဒ်သိးအကအုက့ၤခီၣ်က့ၤအီၤတခီန့ၣ်လီၤ. ဆၢဖိ 18, ပှၤလၢအစူၢ်က့ၤနာ်က့ၤအီၤန့ၣ် ယွၤတစံၣ်ညီၣ်အီၤဘၣ်. မ့မ့ၢ်ပှၤလၢအတစူၢ်တနာ်အီၤန့ၣ် ယွၤစံၣ်ညီၣ်တ့ၢ်လံအီၤ, မ့ၢ်လၢအဝဲတစူၢ်တနာ်ဘၣ်ယွၤအဖိခွါထဲတဂၤဧိၤအဃိလီၤ. တၢ်စံၣ်ညီၣ်အံၤမ့ၢ်ဒ်အံၤလီၤ. တၢ်ကပီၤဟဲနုာ်လီၤဆူဟီၣ်ခိၣ်, ဘၣ်ဆၣ်ပှၤဟီၣ်ခိၣ်ဖိအဲၣ်တၢ်ခံးဒိၣ်န့ၢ်ဒံးအဲၣ်တၢ်ကပီၤတက့ၢ်. မ့ၢ်လၢအတၢ်မၤတဖၣ်န့ၣ် အၢဝဲသီဝဲအဃိလီၤ. ပှၤလၢအမၤတၢ်အၢတၢ်သီတဂၤလၢ်လၢ်န့ၣ် သးဟ့တၢ်ကပီၤ, ဒီးတဟဲဆူတၢ်ကပီၤအအိၣ်ဘၣ်. မ့ၢ်လၢအဝဲတအဲၣ်ဒိးအတၢ်မၤအအၢအသီတဖၣ်ကအိၣ်ဖျါထီၣ်ဝဲအဃိလီၤ. ဘၣ်ဆၣ်ပှၤလၢအမၤတၢ်မ့ၢ်တၢ်တီတဂၤလၢ်လၢ်န့ၣ် ဟဲဆူတၢ်ကပီၤအအိၣ်, ဒ်သိးတၢ်ကထံၣ်ဘၣ်ဖျါဖျါ လၢအတၢ်မၤတဖၣ် ဘၣ်တၢ်မၤအီၤလၢတၢ်ဆူကစၢ်ယွၤအပူၤအဂီၢ်န့ၣ်လီၤ. ဖးသ့ၣ်နီၣ်လိာ်သးတဘျီဒီး, ကစၢ်ယွၤဆှၢလီၤအဖိခွါကစၢ်ယ့ၣ်ၡူးခရံာ်န့ၣ် တမ့ၢ်လၢကဟဲစံၣ်ညီၣ်ပှၤဟီၣ်ခိၣ်ဖိအဂီၢ်ဘၣ်, မ့ၢ်ဒ်သိးကဟဲအုၣ်က့ၤခီၣ်က့ၤ ကစၢ်ယွၤတအဲၣ်ဒိးမၢဝဲဒၣ်ပှၤဟီၣ်ခိၣ်ဖိနီတဂၤဘၣ် လၢကလဲၤတုၤဝဲဒၣ်လၢတၢ်သံ, ဒီးတၢ်သံအထူအယိာ်, တၢ်သံလၢဟီၣ်ခိၣ်ချၢအံၤ, တၢ်သံလၢဟီၣ်ခိၣ်ချၢမတၤလီၤ, တၢ်သံအိၣ်ကလုာ်ကလုာ်, အဝဲဒၣ် တၢ်သံလၢမတၤလီၤ, ဟံၣ်ဖိဃီဖိ, တၢ်အိၣ်တမုာ်တယုၢ်, တၢ်အ့ၣ်လိာ်ဆိးက့, တၢ်မတၤမ့ၢ်ယၤနီၤ, နကွၢ်လီၤတၢ်ဒုးတၢ်ယၤလၢဟီၣ်ခိၣ်ချၢအံၤ, ဘၣ်မနုၤဃိလီၤ ခီဖျိလၢတၢ်ဒဲးဘးလီၤ. အိၣ်ဒီးပှၤတနီၤ သူၣ်ကွံသးကွံတၢ်, အဲၣ်လိာ်သး, တၢ်အဲၣ်လိာ်သး ဒိၣ်န့ၢ်ဒံး အဲၣ်ပှၤဂၤ, တၢ်ပျံၤယွၤတအိၣ်ဘၣ်. တၢ်သ့ၣ်တဖၣ်အံၤ အခီၣ်ထံးခီၣ်ဘိတၢ်သ့ၣ်တဖၣ်အံၤ, တၢ်အဲၣ်ပှၤလၢပဃၢၤတအိၣ်ဘၣ်, အိၣ်ဒီးတၢ်အဲၣ်လီၤကစၢ်သး, တၢ်ပာ်ထီၣ်ထီသး, တၢ်ပာ်ဒိၣ်သး, တၢ်ထိၣ်သတြီၤလီၤသး, အိၣ်ထဲလီၤယၤယၤယၤလဲၤလဲၤလီၤ မ့ၢ်ယၤ. တၢ်သ့ၣ်တဖၣ်အံၤအဃိန့ၣ် ပိာ်ထွဲလီၤခံလၢမတၤလီၤ, တၢ်ဆါလီၤအီၣ်အံၤပှၤကညီနီၤ, တၢ်အဲၣ်စ့ဒီးအဲၣ်လိာ်သးဒီး ဆါအီၣ်ပှၤကညီမၤသံတၢ်ဒုးအိၣ်ထီၣ်တၢ်ဒုးတၢ်ယၤမတၤ, တၢ်အ့ၣ်လိာ်ဆိးက့မတၤ နီၤ ခီဖျိလၢယၤယၤယၤတၢ်သ့ၣ်တဖၣ်အံၤနီၤ, မုၣ်ကီၤလံၢ်န့ၣ် အဝဲ အလီၤတဲာ် ခီဖျိလၢမတၤလဲၣ်, ခီဖျိလၢယၤယၤယၤ, နီၢ်ကီၢ်ပဝဲဒၣ်ကိးဂၤဒဲးန့ၣ်န့ၣ် ပမ့ၢ်တၢ်ဘၣ်တ့လီၤ, ပဘၣ်ဟ့ၣ်လၤကပီၤလၢကစၢ်ယွၤခဲလၢာ်လီၤ. ဒီးကစၢ်ယွၤ တၢ်သိၣ်တၢ်သီကစၢ်ယွၤတၢ်ထံၣ်န့ၣ် ဂ့ၤကတၢၢ်လီၤ, မ့ၢ်တၢ်ဂ့ၤကတၢၢ်လၢပဝဲဒၣ်ဂီၢ်လီၤ. ကစၢ်ယွၤအဲၣ်ပှၤန့ၣ် ဒိၣ်န့ၢ်ဒံးပအဲၣ်လီၤပကစၢ်သးဒံး, ကစၢ်ယွၤတအဲၣ်ဒိးထံၣ်ဝဲဒၣ် ပှၤနီတဂၤဘၣ်လၢ ကလဲၤတုၤလၢတၢ်သံဒီး တၢ်သံလီၤထူလီၤယိာ် တလီၤကီနီတဂၤဘၣ်. အဃိန့ၣ် ကစၢ်ယွၤမၤတ့ၢ်မူဒါဝံၤလံ, ကစၢ်ယွၤဆှၢလီၤဖိခွါကစၢ်ယ့ၣ်ၡူးခရံာ် ဟဲပူၤနံၣ် 2000 ဟးလၢဟီၣ်ခိၣ်ချၢအံၤလီၤ. တူၢ်တၢ်ကမၣ်လၢနၤနၤယၤလီၢ်, တူၢ်သံသး, ဂဲၤဆၢထၢၣ်သမူထီၣ်က့ၤ, က့ၤထီၣ်အိၣ်လၢမူခိၣ်ခဲအံၤ, ဒီး မုၢ်တနံၤကစၢ်ယ့ၣ်ၡူးကဟဲက့ၤလီၤ, ဒီးကိးဂ့ၤနၤနၤယၤယၤ, ဘၣ်ဆၣ်ဒီးပအိၣ်ဒံးအါမးလၢဂ့ၢ်လိာ်ဝဲဒၣ် ကစၢ်ယွၤတၢ်ဟ့ၣ်ဝဲ အတဘၣ်ဃးဒီးတၢ်ဘူၣ်တၢ်ဘါဘၣ်. တဘျီဃီနီၢ်ဟူဝဲတဲအီၤ, တၢ်ဘူၣ်တၢ်ဘါန့ၣ်ဂ့ၤခဲလၢာ်လီၤ သိၣ်လိပှၤလၢ အန့ၣ်န့ၣ် သိၣ်လိပှၤလၢပဘၣ်မ့ၢ်ပှၤဂ့ၤခဲလၢာ်လီၤ တဲဝဲဒၣ်. နဘၣ်တၢ်လံၣ်အီၤလံ, နမ့ၢ်ကတိၤတၢ်န့ၣ်န့ၣ် တၢ်လံၣ်အီၤနၤလံ, မုၣ်ကီၤလံၢ်ကလံၣ်အီၤနၤချုးလံ. အတဘၣ်ဃးလၢတၢ်ဘူၣ်တၢ်ဘါတၢ်မတၤခဲန့ၣ် အဘၣ်ဃးဝဲဒၣ်လၢ ကစၢ်ယွၤ လၢအတ့လီၤနၤ, တ့လီၤဟီၣ်ခိၣ်တဖျၢၣ်အံၤ, တ့လီၤမူခိၣ်ဝဲအံၤ, နၤယၤလၢပသးကံၢ်ပူၤန့ၣ် ကိးဂၤဒဲးလီၤ. တလိၣ်ဘၣ်သံကွၢ် တလိၣ်ဘၣ်ခွဲးထီၣ်လၢၤဘၣ်. လၢပတၢ်အိၣ်မူပူၤတၢ်လၢ ပဟးမၤခူသူၣ်ခူလံာ်တၢ်လၢပတဲဖျါထီၣ်တဘူၣ်ဘၣ်န့ၣ် အိၣ်ဒီဒူၣ်, တၢ်လၢအလီၤမဲာ်ဆှးလီၤဟီၣ်စး အိၣ်ဒီဒူၣ်, ပသ့ၣ်ညါလီၤသးကိးဂၤဒဲးလီၤ. ပမ့ၢ်ပှၤတၢ်ဒဲးဘးဖိကိးဂၤဒဲး အဃိန့ၣ် ပဝံနံၣ် 2000 ကစၢ်ယွၤဆှၢလီၤဖိခွါကစၢ်ယ့ၣ်ၡူးခရံာ် ဟဲတူၢ်တၢ်ကမၣ်လၢနလီၢ်ယလီၢ်ဝံၤလံ. နီၢ်ကီၢ်န့ၣ် ဘၣ်မနုၤဃိပဘၣ်ကတိၤထီဒါလဲၣ်. နဆိကမိၣ်ထံထံပှၤတဂၤ မ့ၢ်ဟဲတဲနၤလၢအီၤ နမၤကမၣ်တၢ်တခါအံၤ okay ယလီၤန့ၢ်နၤန့ၣ်ဧါ, ယကလဲၤတူၢ်တၢ်ကမၣ်လၢနလီၢ်န့ၣ်ဧါ. နကဘၣ်သးခုတၢ်အီၤဒီး နကဘၣ်အၢၣ်လီၤတူၢ်လိာ်တၢ်အီၤဒီး ဘၣ်ဆၣ်ဒီး ပှၤအိၣ်ဒံးအါမးလၢ ပဲာ်လီၤတဲာ်ဝဲဒၣ်ကစၢ်ယွၤတၢ်ဟ့ၣ်ဝဲ, အိ ယတလီၤကီနတၢ်ဟ့ၣ်ဂၤအံၤဘၣ်, ယကလဲၤတူၢ်တၢ်ကမၣ်လၢယကစၢ်လီၤ, ယကလဲၤလီၤလၢယကစၢ်လီၤ. ပှၤအိၣ်ဒံးန့ၣ်အါမး, ဒီး အဲၣ်ဒိးဟ့ၣ်ဘၣ်ကဒီးစ့ၢ်ကီးလၢ ဒီပုၢ်ဝဲၢ်လၢခရံာ်ဖိသ့ၣ်တဖၣ်, ကစၢ်ယ့ၣ်ၡူးခရံာ် လီၤဝဲစ့ၢ်ကီးလၢ ပှၤမ့ၢ် ပှၤကသ့ၣ်ညါယၤခီဖျိလၢပှၤထံၣ်ဝဲဒၣ်မတၤလဲၣ်, ပအဲၣ်လိာ်ကွံလိာ်ပသး, အဃိန့ၣ် ဘၣ်အဲၣ်လိာ်ကွံလိာ်သးအါအါ, ပအိၣ်လၢတၢ်အိၣ်ဖှိၣ်ပူၤတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်လၢကစၢ်ယွၤပာ်လီၤပှၤန့ၣ်, လၢလီၢ်ခံဒီး ပတဲလိာ်သးဒ်လဲၣ်, လၢမဲာ်ညါတဲလိာ်သးဒ်လဲၣ်, လီၢ်ခံပဘၣ်တဲလိာ်သးဒ်န့ၣ်လီၤ. ပဘၣ်အဲၣ်လိာ်သးဒ်သိးဒီပုၢ်ဝဲၢ်နီၢ်ကီၢ်ကီၢ်လီၤ. ဘၣ်မနုၤဃိလၢလံာ်မၤတၢ်အစိၤန့ၣ်န့ၣ် ပှၤခရံာ်ဖိလၢလံာ်မၤတၢ်အစိၤန့ၣ် တၢ်လီၤလးမၤသးအါမးလၢနက့ၤဖးဝဲန့ၣ်, ပှၤခရံာ်ဖိဖဲဝ့ၢ်ယရူၤၡလ့ၣ်ဖဲန့ၣ်အခါန့ၣ် အဝဲသ့ၣ်အဲၣ်လိာ်သးဒၣ်လဲာ်ပၢၢ်ဒၣ်လဲာ်လၢဆါလီၤဝဲဒၣ် ဟံၣ်ဃီဆါလီၤဟီၣ်ခိၣ်ကပံာ်နီၤ, ဒီးကျိၣ်စ့လၢန့ၣ်န့ၣ်န့ၣ် တပာ်လၢ ယကစၢ်တၢ် ယကစၢ်တၢ်န့ၣ်ဘၣ်နီၤ, ပာ်ဖှိၣ်ဝဲလၢဒ်န့ၣ်န့ၣ် ပှၤကဲဝဲဒၣ်ပှၤကိးဂၤဒဲးအတၢ်လီၤနီၤ, ကွၢ်လၢပှၤကသူ ဘၣ်မနုၤဃိလဲၣ်, လၢတၢ်အိၣ်ဖှိၣ်ပူၤန့ၣ် ကအိၣ်ဒီးပှၤဖှီၣ်ဖိယာ်ဖိတနီၤ မုၣ်ကမဲတနီၤနီၤ, လၢဒီး တၢ်မၢဖိ ယွၤတၢ်မၢဖိလၢကဘၣ်သူဝဲဒၣ်ကျိၣ်စ့ဝဲလၢတၢ်လဲၤတၢ်က့ၤ သူလၢတၢ်သးခုကစီၣ်ကလဲထီၣ်အဂီၢ်မ့ၢ်ဧါ. အဃိန့ၣ် နကွၢ်တၢ်အဲၣ်တၢ်ကွံတၢ်သးလီၤပလိာ်တၢ်သးတဖျၢၣ်ဃီအိၣ်ဝဲဖဲန့ၣ်အဃိန့ၣ် နကွၢ်ဝဲသ့ၣ်တၢ်ဖံးတၢ်မၤလဲၤတတီၤတီၤန့ၣ်န့ၣ် ပိာ်ထွဲထီၣ်ဒီးမတၤလဲၣ်, တၢ်လီၤလးမၤတၢ် ကစၢ်ယွၤ confirm ဝဲဒၣ် miracles နီၤ, တၢ်လီၤလးမၤတၢ် ပိာ်ထွဲထီၣ်ခံဖဲန့ၣ်နီၤ, ပထံၣ်ဝဲဒၣ်လၢကစၢ်ယွၤလၤကပီၤ လီၣ်ဖျါအသးဖဲန့ၣ် ဒိၣ်ဒိၣ်အါအါ. အဃိန့ၣ်န့ၣ် အရ့ဒိၣ်စ့ၢ်ကီးနီၤ, တမ့ၢ်ထဲလီၤလၢ ပဘၣ်လူၤထဲလီၤ တၢ်စိတၢ်ကမီၤ anointing မတၤမတၤတခါဘၣ်နီၤ, နလၢပတၢ်သူထီၣ်ဝဲဒၣ်ပတၢ်အိၣ်မူ character တၢ်လုၢ်လၢ်သကဲးပဝး တၢ်အဲၣ်ဒိးလီၤဂာ်ဒိၣ်အသိးကစၢ်ယ့ၣ်ၡူးခရံာ် တနံၤဘၣ်တနံၤ ပကဘၣ်ဆၢတဲာ် အတမ့ၢ်ဝဲဒၣ်ဘၣ်ဃးလၢ emotion ဒ်သိးလၢ မ့ၢ်နတူၢ်ဘၣ်လီၤလၢနတအဲၣ်ဒိးမၤနၤ အတဘၣ်ဃးလၢနတၢ်တူၢ်ဘၣ်ဘၣ်, ဘၣ်ဃးလၢ နတၢ်ဆၢတဲာ်လၢ နသနၢၣ်လၢနကမၤဂ့ၤကတၢၢ် လၢနကအိၣ်မူလၢ ဆိၣ်ဂ့ၤဝဲဒၣ် ပှၤလၢနဃၢၤ အဲၣ်ပှၤလၢနဃၢၤ စးထီၣ်သးလၢ နဟံၣ်ဖိဃီဖိ နဖိနလံၤ နမါနဝၤ နပုၢ်နဝဲၢ်မတၤ ဆၢတဲာ်သးလၢ ပကအဲၣ်လီၤကွံလီၤဂ့ၤပသး, ဘၣ်မနုၤလဲၣ် နတၢ်အိၣ်မူလၢဟီၣ်ခိၣ်ချၢအံၤန့ၣ် နကတူၢ်ဘၣ်သူၣ်မံသးမုာ်သူၣ်ဖှံသးညီကတၢၢ်န့ၣ် ဖဲနအဲၣ်ပှၤအခါ, ဖဲနမ့ၢ်သးက့ၣ်ပှၤဂၤ နကွၢ်ပှၤ နမ့ၢ်တမုာ်ဘၣ်န့ၣ်န့ၣ် နသးတဖျၢၣ်န့ၣ် တခုၣ်လၢၤဘၣ်, နမံတန့ၢ်ဘၣ်, နက့ၤဆိကမိၣ်လၢပှၤဂ့ၢ်နီၤ, နမဲာ်နၤလီၤစဲၤ နမဲာ်တနံၤကမှံဘၣ်, ဘၣ်မနုၤလဲၣ်, သးလၢ ခါန့ၣ်န့ၣ် တအဲၣ်ပှၤဘၣ်ဖီ အလဲၤလၢအဂၤတပၤလံ, နတဘျီလၢ်လၢ်လၢနသးပူၤမ့ၢ်အိၣ်ထဲလီၤလၢ အီၤ ယအဲၣ်ပှၤတဂၤန့ၣ် ယကဆိၣ်ဂ့ၤပှၤတဂၤန့ၣ် ယကကိးအီၣ်ပှၤန့ၣ်မ့ၢ် ယကမၤဂ့ၤပှၤတဂၤန့ၣ် ယကလဲၤပှ့ၤန့ၢ်ယမါတၢ်ဟ့ၣ်တခါ, ယကလဲၤဟ့ၣ်ဒၣ်မိၢ်ယပၢ်တၢ်ဟ့ၣ်တခါအံၤ, ယကိးလီၤဝဲဖံတဂၤန့ၣ် မ့ၢ်အအိၣ်ဆူၣ်အိၣ်ချ့ယၤ, လဲၤဘါစၢၤဝဲအီၤတၢ်, အိၣ်ထဲ နသးမ့ၢ်အိၣ်ထဲကန့ၣ် နမဲာ်သၣ်န့ၣ် ပှဲၤထဲတၢ်နံၤမှံထီဘိလီၤ. ဘၣ်မနုၤလဲၣ်လၢနပူၤန့ၣ် တၢ်ကဘၣ်သးက့ၣ်ပှၤဂၤ ကဘၣ်သးထီၣ်ပှၤဂၤ သးတမံပှၤတအိၣ်ဘၣ်မ့ၢ်နီၤ. နမ့ၢ်ဆိကမိၣ်လီၤလၢနကစၢ်သးယၤ ယၤ ယၤ, ယဝၤကဘၣ်မၤန့ၢ်ယၤတၢ်တခါလီၤ, ယမါကဘၣ်မၤန့ၢ်ယၤတၢ်တခါလီၤ, ယဖိကဘၣ် ဒိကနၣ်ယၤ ကဘၣ်မၤန့ၢ်ယၤတၢ်တခါအံၤလီၤ, ကဘၣ်မၤလၢပှဲၤထီၣ်ယတၢ်လိၣ်ဘၣ်ဝဲ တၢ်လိၣ်ဘၣ်ဝဲ, နက့ၤခိၣ်ခံဒီးလၢယၤ ယၤ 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 အါလၢလံဘျီဒီး နတၢ်သူၣ်မံသးမံတအိၣ်လၢနၤဘၣ်. နမဲာ်ကလီၤစဲၤ နသးကဘၣ်ဖှီၣ် နသးကဃၢအါထီၣ်အါထီၣ်, အဒိၣ်ကတၢၢ်န့ၣ် ပှၤကိးဂၤဒဲးန့ၣ် ကဘၣ်က့ၤကွၢ်လၢကစၢ်ယွၤ အဝဲဒၣ်ကစၢ်ယ့ၣ်ၡူးခရံာ်သိၣ်လိသီလိပှၤယဲလဲၣ်, အတၢ်သိၣ်လိသီလိက့ၤဖး, ဖးမၤလိသကိး ဒီးဟံၣ်ဖိဃီဖိ ဒီးအိၣ်မူပှၤကိးဂၤဒဲးန့ၣ် အဲၣ်ဒိး ခီပညီတုၤလၢပိာ်လီၤကစၢ်ယ့ၣ်ၡူးခရံာ်ခံလံ, ကစၢ်ယ့ၣ်ၡူးခရံာ်တၢ်သိၣ်လိန့ၣ် မ့ၢ်စ့ၢ်ကီးတၢ်ကပီၤ, ပှၤအါမးလၢတအဲၣ်တၢ်ကပီၤဘၣ်န့ၣ် ခီဖျိလၢမတၤလဲၣ်, အပာ်တီၢ်ဝဲဒၣ်တၢ်အိၣ်မူ လၢညါတခါန့ၣ် ပာ်တီၢ်ဝဲတကဲဘၣ်. တနီၤန့ၣ် အဲၣ်ဖံးအဲၣ်ညၣ်အဲၣ်ဒံးတၢ်မုာ်တၢ်လၤ ပာ်တီၢ်ဝဲတကဲဘၣ်. ကွၢ်ကစၢ်ယ့ၣ်ၡူးခရံာ်တၢ်သိၣ်လိအီၤတကဲတၢ်ကပီၤန့ၣ် အဝဲအဲၣ်ဒံးတၢ်ခံးလီၤ, တအဲၣ်ဒိးဟဲက့ၤဃီၤလၢတၢ်ကပီၤဘၣ်. ပှၤအိၣ်ဒံးန့ၣ်လၢပာ်တီၢ်ဝဲတကဲဘၣ်. နာ်က့ကစၢ်ယ့ၣ်ၡူးခရံာ်တၢ်သိၣ်လိန့ၣ်မ့ၢ်တၢ်ကပီၤ, ဒီးကဒုးထူၣ်ဖျဲးနၤ, ဒီးကဟ့ၣ်နၤတၢ်သူၣ်မံသးမံနီၢ်ကီၢ်ကီၢ်လီၤ. တၢ်ဝဲန့ၣ် ကဲဒၣ်တၢ်သူၣ်မံသးမံလၢအနီၢ်ကီၢ်ကီၢ်လီၤ. ကဲဒၣ်တၢ်မူနီၢ်ကီၢ်ကီၢ်လီၤ. ကစၢ်ယွၤကလုၢ်ကထါန့ၣ် ဒ်သိးယဲယမ့ၢ်တနၢ်ဟူဘၣ်ကစၢ်ယွၤကလုၢ်ကထါ ယံာ်ထီၣ်အသီအါထီၣ်ဘျီ အိၣ်တူၢ်ဘၣ်အံၤတမံၤ လီၤဂာ်အိၣ်တန့ၢ်ဘၣ်. လီၤသိးတၢ်လၢကိးပူၤန့ၣ် တၢ်မူတအိၣ်ဘၣ်တခါ, တၢ်စးထီၣ်ဃ့ထီၣ်ဃ့ထီၣ်လံလၢနီၢ်သးတဖၣ်န့ၣ် အလီၤသိးတၢ်အီၣ်လီၤနီၤ လၢနီၢ်ခိတဖၣ် နတအီၣ်ဒၣ် အသီအါထီၣ်အါထီၣ်အါထီၣ်လၢနဂံၢ်စၢ်လီၤနီၤ. အဃိန့ၣ် လၢနီၢ်သးတဖၣ်န့ၣ်န့ၣ်လီၤ နမ့ၢ်တအီၣ်ကိးနံၤဒဲးဘၣ်ဒီးတညီဘၣ်. နအီၣ်မ့ၤတနံၤသၢဘျီ လၢနီၢ်သးတဖၣ်န့ၣ် နဘၣ်အီၣ်ကိးနံၤဒဲးလီၤ. နဆၢသၢလီၤ နဆၢသၢလီၤလၢတနွံတဘျီ 15 မံးနံး 30 ဖိတန့ၢ်ဘၣ်. အိၣ်တဘျီယနၢ်ဟူဝဲဒၣ် သရၣ်ဝရူၣ်ဟ့ၣ်ဝဲဒၣ်တၢ်ဒိတၢ်တဲာ်, တဲဝဲဒၣ်လၢ ကယဲၢ်အပိာ်ခွါလၢအပတုာ်ကွၢ်ဝဲဒၣ်တၢ်ဘ့ၣ်ဆ့ခွ့ၣ်မတၤဒ်န့ၣ် ပတုာ်ကွၢ်တန့ၢ်ဘၣ်ဒ်န့ၣ် တဲဝဲဒၣ် ဟ့ၣ်လီၤတၢ်ဟီရၤခဲ တၢ်သိၣ်လိခဲန့ၣ် ဟ့ၣ်လီၤ CD သၢဘ့ၣ်, မၢကနၣ်ဝဲဒၣ်စှၤကတၢၢ်တနွံန့ၣ်သၢဘျီ, ကနၣ်ဝဲတနွံန့ၣ်သၢဘျီစှၤကတၢၢ်န့ၣ် ကနၣ်ကိးနွံဒဲးကိးနွံဒဲးကိးနွံဒဲးန့ၣ် ကဘၣ်ထူၣ်ဖျဲး တထူၣ်ဖျဲးဘၣ်တသ့ဘၣ်. ဘၣ်မနုၤဃိလဲၣ်, တၢ်လၢကစၢ်ယွၤအကလုၢ်ကထါန့ၣ်န့ၣ် မ့ၢ်ဒၣ်တၢ်ကပီၤ အိၣ်ဒီးစိကမီၤအမူဝဲ, တုၤလၢမ့ၢ်ဟဲမူထီၣ်လၢနပူၤလၢဒ်န့ၣ်န့ၣ် တၢ်လၢအဂၤသ့ၣ်တဖၣ်ကဘၣ်စံၣ်ထီၣ်က့ၤလီၤ. တထူၣ်ဖျဲးတသ့ဘၣ်. ဘၣ်မနုၤဃိပှၤထူၣ်ဖျဲးတန့ၢ်ထီၣ်ထီၣ်လဲၣ် ခီဖျိလၢပှၤသနၢၣ်န့ၣ် ပှၤတမၤဝဲဘၣ်. ကစၢ်ယွၤဟ့ၣ်လီၤပာ်တၢ်လၢကၠီလံ, ဟဲတူၢ်တၢ်လၢပဂီၢ်လံ, ဟဲပှ့ၤပှၤလံ, ပာ်တီၢ်န့ၢ်ပှၤလံာ်စီဆှံလံ, ဆှၢအီၤန့ၢ်ပှၤ အဝဲဒၣ်သရၣ်လၢသိၣ်လိလံာ်စီဆှံသ့ၣ်တဖၣ်လံ, အိၣ်လီၤလၢပှၤကဘၣ်မၤဝဲလီၤ. ကစၢ်ယ့ၣ်ၡူးခရံာ်န့ၣ် ကသ့ဃၢၤဝဲဒၣ်တၢ်အိၣ်ဖှိၣ်ဖိန့ၣ်လၢအကလုၢ်ကထါလီၤ. ကျဲဂၤတအိၣ်ဘၣ်, အိၣ်လီၤလၢအကလုၢ်ကထါလီၤ. အဃိန့ၣ် တနွံ 15 မံးနံးတန့ၢ်ဘၣ်. ပဘၣ်မ့ၢ်ပှၤလၢအဲၣ်ဝဲဒၣ်ကစၢ်ယွၤကလုၢ်ကထါ, ပဘၣ်ကနၣ်ဝံၤက့ၤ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 နီၤ, တထူၣ်ဖျဲးတန့ၢ်ဘၣ်, ကဘၣ်ထူၣ်ဖျဲး. ဒ်သိး နဟ့ၣ်ဒၣ်နစုမ့ၢ်ပံဒံး, နဘၣ်ကနၣ်တၢ်သိၣ်လိ ဘၣ်ဃးဒီးလၢတၢ်ဟ့ၣ်သ့ၣ်တဖၣ်, ကစၢ်ယွၤကလုၢ်ကထါအိၣ်ပာ်ကလဲၣ်, နကနၣ်ဝ့ၤဝီၤဝ့ၤဝီၤဝ့ၤဝီၤနီၤ. ဒီးဘၣ်မနုၤဃိလဲၣ်, ပှၤတနီၤန့ၣ်န့ၣ် ပဝဲဒၣ်တဂၤတဂၤန့ၣ် ပဒိၣ်ထီၣ်ဘၣ်တလီၤဂာ်လီၤသးဘၣ်. ပှၤတနီၤန့ၣ် တၢ်စၢဃာ်မ့ၢ်ဂ့ၤ, တၢ်ဟီၣ်ခိၣ်တၢ်ထုးဃၢ, ဖံးညၣ်တၢ်ထုးဃၢန့ၣ် တနီၤန့ၣ်လၢ တၢ်မုာ်တၢ်ပျီမ့ၢ်ဂ့ၤနီၤ, အဝဲဒၣ်လၢန့ၣ်တပၤနီၤ, တနီၤန့ၣ်န့ၣ် အါဒိၣ်လၢ ပတဲလဲၣ်လၢ တၢ်အဲၣ်ဘၢမါအဲၣ်ဘၢဝၤတပၤမ့ၢ်ဂ့ၤ, လၢပိာ်မုၣ်ပိာ်မၢၤတပၤမ့ၢ်ဂ့ၤ, နဲတနီၤဒိၣ်ဘၣ်ဟံၣ်ဖိဃီဖိလၢပံဒံ ပံဒံလၢဒုး ခီပညီကလဲၣ် ဟ့ၣ်ပှၤဖှီၣ်ယာ်ဖိတကဲဘၣ်, ဟ့ၣ်ကစၢ်ယွၤတကဲဘၣ်, နီၢ်ကီၢ်ဒၣ် ကစၢ်ယွၤအဲၣ်ဒိးမၢပဖှံလီၤ, ဘျီဒုး ကစၢ်ယွၤအဲၣ်ဒိးဆိၣ်ဂ့ၤဝဲဒၣ် ပတၢ်ဖှံလီၤတခါန့ၣ် လၢတဒုးမဲဝဲအါထီၣ်တုၤလၢ အဟဲက့ၤခိၣ်ခံအါလၢဒ်သိးလၢ ပကကဲထီၣ်တၢ်ဆိၣ်ဂ့ၤအါထီၣ်လၢပှၤဂၤအဂီၢ်, အခီပညီဒ်လဲၣ်, အခီပညီကစၢ်ယွၤလၤကပီၤဖျါထီၣ်လၢနၤဒီးယၤ, တမ့ၢ်ခီဖျိလၢ ပကဲဒိၣ်ထီၣ်ကန့ၣ်တမ့ၢ်ဘၣ်, ပဘၣ်တဲလၢကစၢ်ယွၤလၤကပီၤလီၣ်ဖျါထီၣ်, ကစၢ်ယွၤလၤကပီၤမၤတၢ်, ကစၢ်ယွၤစိကမီၤမၤတၢ်, ဘၣ်မနုၤဃိလၢ အဝဲဒၣ်ပဟဲန့ၢ်တုၤလၢမုၢ်မဆါတနံၤညါအံၤ လဲၣ်န့ၣ်န့ၣ် ပအိၣ်ဆူၣ်အိၣ်ချ့ ပအီၣ်ကုၢ်အီပှဲၤ ဘၣ်မနုၤဃိလဲၣ်န့ၣ်န့ၣ် ခီဖျိလၢကစၢ်ယွၤ, ကစၢ်ယွၤဘၣ်န့ၢ်တၢ်လၤကပီၤ, ကစၢ်ယွၤလၤကပီၤအဂီၢ်, ပမၤတၢ်ခဲလၢာ်န့ၣ် လၢကစၢ်ယွၤလၤကပီၤအဂီၢ်, အဃိန့ၣ် အဝဲဒၣ်ဒ်သိးပဖးမုၢ်ကန့ၣ်နီၤ ပှၤအိၣ်တနီၤ အဲၣ်ဒိးတၢ်ခံးလီၤ တအဲၣ်ဒိးက့ၤဃီၤလၢတၢ်ကပီၤအကျါ, နာ်က့အဲၣ်ဒိးဒုးသ့ၣ်နီၣ်နၤ လၢ တစဲးခံတဘၣ် နနၢ်ဟူဝဲဒၣ်တၢ်သးခုကစီၣ်တနံၤညါအံၤန့ၣ် ဟဲက့ၤကဒါအံၤလၢ ယွၤလၢအတ့လီၤနၤ, ယွၤလၢအတ့လီၤနၤန့ၣ်န့ၣ် အပညိၣ်ဘၣ်စၢၤဝဲလံ လၢနကဘၣ်မၤတၢ်မၤလီၤ. အဃိန့ၣ် ပှၤလၢအိၣ်မူလၢတမၤယွၤတၢ်မၤဘၣ်န့ၣ် အအိၣ်မူတပှဲၤဒီးတၢ်သူၣ်မံသးမုာ် ပှဲၤဒီးတၢ်သူၣ်ဝံသးညီဘၣ်. အတူၢ်ဘၣ်လၢထီဘိထီဘိန့ၣ် တၢ်လီၤဃိအိၣ်ဒံးတခါလၢအကိာ်ပူၤ, အကလဲၤမၤတၢ်ကျိၣ်စ့ကအိၣ် နကွၢ်ပှၤကဲဒိၣ်အိၣ်ဒီဒူၣ် မဲာ်သၣ်လီၤစဲၤလီၤ အတၢ်သူၣ်မံသးမုာ်နီၢ်နီၢ်ကီၢ်ကီၢ်တအိၣ်ဘၣ်. နကွၢ် ဒိၣ်လီၤ ဟ့ၣ်တၢ်ဒိဘူးကတၢၢ်လၢယနီၢ်ကစၢ်လီၤနီၤ ယအိၣ်လၢကီၢ် Canada တဘျီခီယကွၢ်လီၤ တနံၣ်ဘျီပဟးကသုကသီန့ၣ် ကွၢ်လီၤ vacation တၢ်လီၢ်တီၤအံၤမ့ၢ်လဲၤဒုးတူၢ်ဘၣ်ကမုာ်ယါ ကွၢ်လၢတၢ်ဂီၤန့ၣ် ဖျါဒီးပီၣ်လဲၣ် ဖျါဒီးတၢ်ပီၢ်ထံလီၢ်မတၤ တုၤလၢလဲၤတုၤတပှၢ်တၢၢ်လၢဒုး တူၢ်ဘၣ်တလီၤဆီဘၣ်. တူၢ်ဘၣ်လီၤလီၤ တူၢ်ဘၣ်လီၤလီၤ တၢ်လၢဟ့ၣ်တၢ်သူၣ်မံသးမုာ်န့ၣ် မဲာ်လီၤလီၤကစၢ်ယွၤကလုၢ်ကထါလီၤ. ဒီးတၢ်သူတၢ်ဆၢကတီၢ်ဒီးကစၢ်ယွၤလီၤ. ဒီးတၢ်မၤယွၤတၢ်မၤလီၤ. မ့ၢ်ဟးအိၣ်လီၤကၢအံၤ တန့ၢ်မၤယွၤတၢ်မၤ တန့ၢ်လဲၤခိးတြဲၤ တန့ၢ်လဲၤဒ့တၢ်လၢသရိာ် တန့ၢ်လဲၤထံၣ်လိာ်သးဒီး ဒီပုၢ်ဒီဝဲၢ်လၢခရံာ်တၢ်အိၣ်ဖှိၣ်ပူၤ ဟ့ၣ်ဂံၢ်ဟ့ၣ်ဘါလိာ်သးမတၤ အဲၣ်လိာ်ကွံလိာ်သး ဆီၣ်ထွဲမၤစၢၤလိာ်သး မ့ၢ်တန့ၢ်မၤယါန့ၣ် နတူၢ်ဘၣ်လီၤတၢ်လီၤမၢ် တၢ်လီၤမၢ်ဝံၤ ဒ်သိးနအိၣ်မူလီၤလၢတၢ်ပညိၣ်တအိၣ်နီတမံၤလၢၤဘၣ်. အဃိန့ၣ်န့ၣ် အဒိၣ်ကတၢၢ်န့ၣ်န့ၣ် ပဘၣ်ဟဲက့ၤဒၣ်လၢကစၢ်ယွၤအအိၣ် ယွၤလၢအတ့လီၤနၤနၤယၤယၤ ဒီးပဘၣ်မၤတၢ်မၤလီၤ. ပဘၣ်အိၣ်မူလၢမၤတၢ်မၤလီၤ. အန့ၣ်မးန့ၣ် တၢ်သူၣ်မံသးမံလၢလၢပှဲၤပှဲၤကဟဲက့ၤကဒါအံၤ ဘၣ်မနုၤဃိလဲၣ် ကစၢ်ယွၤတ့လီၤနၤနၤယၤယၤန့ၣ် ပညိၣ်အစၢၤဝဲယန့ၣ်လံ. တၢ်ခဲလၢာ်အိၣ်ဒီးပညိၣ် အတၢ်ပညိၣ်ဒၣ်ဝဲ ကစၢ်ယွၤတ့လီၤညၣ်လၢကဘၣ်အိၣ်လၢထံကျါန့ၣ် ကဘၣ်အိၣ်လၢထံကျါလီၤ. ကစၢ်ယွၤတ့လီၤထိၣ်လၢကဘၣ်အိၣ်ကလံၤကျါန့ၣ် အိၣ်ကလံၤကျါလီၤ. နလဲၤပာ်လၢထံကျါအိၣ်ဝဲတမုာ်ဘၣ်. ညၣ်န့ၣ်နဟဲပာ်လၢကလံၤကျါအိၣ်ဝဲတမုာ်ဘၣ်. ကစၢ်ယွၤတ့လီၤနၤနၤယၤယၤလၢ ပကဘၣ်ရ့လိာ်သးဒီးအီၤ ဒီးမၤတၢ်မၤ တၢ်ပညိၣ်အိၣ်ဖးကစၢ်ယၤန့ၣ်လံ. တၢ်ဝဲအံၤပမ့ၢ်တမၤဘၣ်န့ၣ်န့ၣ် ပတူၢ်ဘၣ်လီၤလၢတလၢတပှဲၤ ပအိၣ်တမုာ်ဘၣ် လီၤသိးလီၤ ပလဲၤ အလီၤသိးလီၤညၣ်တဘ့ၣ်ဟဲက့ၤအိၣ်အံၤလၢကလံၤကျါ မတၤယၤန့ၣ် အလီၢ်အကျဲတဘၣ်လၢၤဘၣ်. လၢတၢ်ဂ့ၢ်ခါန့ၣ်အဃိန့ၣ် ပှၤဟီၣ်ခိၣ်ဖိန့ၣ် ဃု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 န့ၣ်န့ၣ် တမၤန့ၢ်တၢ်သူၣ်မံသးမံဘၣ်. ဖျိကၠိထီထဲလဲၣ်ထီ ကျိၣ်စ့အါထဲလဲၣ်အါ တမၤန့ၢ်တၢ်သူၣ်မံသးမံဘၣ်. တၢ်သူၣ်မံသးမံန့ၣ် မ့ၢ်ဝဲဒၣ်တၢ်ဟဲက့ၤကဒါအံၤလၢ ယွၤလၢအတ့လီၤနၤအခီၣ်ထံး နဟဲက့ၤက့ၤလၢအခီၣ်ထံးကသ့န့ၣ် ကျဲအိၣ်တဘိလီၤ မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်လီၤ. နဘၣ်အၢၣ်လီၤတူၢ်လိာ်လၢကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်ပှၤအုၣ်က့ၤခီၣ်က့ၤနၤ, မ့ၢ်ဝဲဒၣ်နကစၢ်, ဒီးတၢ်ပာ်ပနီၣ်နၤလၢ နဟဲက့ၤအိၣ်လၢပှၤတီပှၤလိၤအကျါ, နဟဲက့ၤကဲထီၣ်ဘၣ်ကစၢ်ယွၤအဖိ, ဒီးနဟဲက့ၤရ့လိာ်သးဒီးကစၢ်ယွၤ ဖးကလုၢ်ကထါ, စးထီၣ်လဲၤတၢ်ဒီး, ဒီးမၤတၢ်မၤအဝဲန့ၣ်လီၤ. မ့ၢ်ဝဲဒၣ်တၢ်လၢအဲၣ်ဒိးဟ့ၣ်နီၤဟ့ၣ်ခီတနံၤညါအံၤနီၤ. မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သုပှၤဒိကနၣ်တၢ်ဖိကိးဂၤဒဲး.